စံးဘျုးကစၢ်ယွၤဒိၣ်မးလီၤ. မုၢ်တနံၤအံၤ ကစၢ်ယွၤတ့ဝဲဒၣ် ကသူၣ်ခုသးခုသူၣ်ဖှံသးညီ လၢအပူၤကိးဂၤဒဲးန့ၣ် ဆိကတၢၢ် မ့ၢ်ပတၢ်စံးဘျုးက့ၤကစၢ်ယွၤ ဒီးဆၢဂ့ၤဆၢဝါလိာ်ပသးန့ၣ်လီၤ. အဃိဒီး တၢ်လၤကပီၤလၢကြၢးဒီးကစၢ်အံၤ ပကဟ့ၣ်သကိး တၢ်လၤကပီၤဆူပကစၢ်အအိၣ် ဆၢဂ့ၤဆၢဝါလိာ်ပသးဒီးပကစၢ် ခီဖျိလၢတၢ်ကတိၤ လၢအမ့ၢ်ဝဲဒၣ်နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီ ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် လၢမုၢ်တဂီၤအံၤမ့ၢ်ဂ့ၤ, ဘူၣ်သကိးဘါသကိးတၢ် လၢကိးဆၢကိးကတီၢ်ဒဲးသ့ၣ်တဖၣ်, ဒီးဘူၣ်သကိးဘါသကိးတၢ်လၢတၢ်လီၢ်အါထီၣ်သ့ၣ်တဖၣ်, ဆၢဂ့ၤဆၢဝါလိာ်ပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢမူဝဲတဂၤ ဘျုးထူးဖှိၣ်တီ အတၢ်ဆိၣ်ဂ့ၤဆိၣ်ဝါအါသ့ၣ်တဖၣ်အံၤန့ၣ် ကလီၤဘၣ်လၢပဝဲယွၤအပှၤမုၣ်ကိးဂၤဒဲးအလိၤ ထူထူတီၤတီၤန့ၣ် တၢ်ဆၢဂ့ၤဆၢဝါလိာ်ပသးလၢအစိန့ၣ်လီၤ. ပစံးဘျုးကစၢ်ယွၤလၢပစးထီၣ်ဘၣ် မုၢ်တနံၤအံၤဒီး ကစၢ်ယွၤ ခီဖျိလၢပအိၣ်ဘၣ်လၢကစၢ်အပူၤဒ်သိးအံၤအဃိန့ၣ်လီၤ. တနံၤညါအံၤစ့ၢ်ကီး ပသးခုဒိၣ်မး ဒီးပစံးဘျုးက့ၤကစၢ်ယွၤ လၢပကနၢ်ဟူဘၣ်အကလုၢ်ကထါတၢ်မ့ၢ်တၢ်တီ, ပကအိၣ်ဒီးတၢ်ထုကဖၣ်ဆၢဂ့ၤဆၢဝါလိာ်ပသး, ပကသးဝံၣ်စံးထီၣ်ပတြၢၤဘၣ်ကစၢ်ယွၤ, ဒီးအဒိၣ်ကတၢၢ်န့ၣ် ပစံးဘျုးကစၢ်ယွၤလၢဟ့ၣ်ဒံးပှၤတၢ်မူအသါ လၢပကမူဒီးမၤလၤကပီၤဘၣ်ဒံးကစၢ်အဃိန့ၣ်လီၤ. အဃိဒီး တနံၤညါအံၤ အဆိကတၢၢ် တချုးလၢပစးထီၣ်ပတၢ်ဘူၣ်တၢ်ဘါဒီး ပကဘါထုကဖၣ်ကွဲမုာ်ကစၢ်ယွၤ, ဒီးပကဟ့ၣ်လီၤအးလီၤက့ၤ တၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်ယွၤအစုပူၤ, ဒီးပကစးထီၣ်တၢ်ဘူၣ်တၢ်ဘါအံၤန့ၣ်လီၤ. ပဘါထုကဖၣ် ယွၤလၢအလၢပှဲၤဒီးစိကမီၤ, ယွၤလၢအကြၢးဒီးတၢ်လၤကပီၤ, တၢ်ထီကတၢၢ်ပၢ်အိၣ်လၢမူခိၣ်, ပစံးဘျုးက့ၤနၤလီၤ. ပမ့မ့ၢ်ဒၣ် ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်, ပမ့မ့ၢ်ဒၣ်ပှၤလၢတလၢတပှဲၤဘၣ်ဆၣ်သနာ်က့ဒီး, ကစၢ်ဧၢ, နအဲၣ်ပှၤလၢတၢ်အဲၣ်အထူအယိာ်, နအဲၣ်ပှၤလၢတၢ်အဲၣ်တခီတၢၤ, နအဲၣ်ပှၤလၢတၢ်အဲၣ်လၢအဆီတလဲတသ့ဘၣ်, နအဲၣ်ပှၤလၢတၢ်အဲၣ်လၢအလီၤညွံလီၤဘဲတသ့ဘၣ်. အဃိဒီးတၢ်ဘျုးဒိၣ်မးလီၤ. ယွၤပကစၢ်ဧၢ, ပသးခုဒီးစံးဘျုးက့ၤကစၢ် လၢပကိးထီၣ်ဘၣ်ကစၢ်လၢအဘၣ်ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ယွၤအတၢ်ကတဲာ်ကတီၤသ့ၣ်တဖၣ်, ဒီးယွၤအတၢ်လၢတၢ်ပှဲၤသ့ၣ်တဖၣ်အံၤန့ၣ် ဘၣ်ပဝဲဒၣ်သ့ၣ်တဖၣ်ထီဘိတဘိယူၢ်ဃီလၢပမုၢ်နံၤမုၢ်သီလၢပတၢ်အိၣ်မူတၢ်လဲၤခီဖျိအပူၤ, အဃိဒီးပတစံးဘျုးကစၢ်ဒီးပအိၣ်တသ့ဘၣ်. မ်ယွၤလၢအမူဝဲတဂၤအမံၤဘၣ်တၢ်စံးထီၣ်ပတြၢၤ အတၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိယွၤဧၢ, မုၢ်တဂီၤအံၤ ပစံးထီၣ်ပတြၢၤကစၢ်အမံၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်, မ့ၢ်လၢပတချုးန့ၣ်ကဒီး ကစၢ်အမုၢ်နံၤသီတနံၤ လၢကစၢ်ကတဲာ်ကတီၤန့ၢ်ပှၤလၢပကအိၣ်မူလဲၤခီဖျိဘၣ်, အိၣ်မူမၤလၢပှဲၤယွၤအတၢ်တိာ်သ့ၣ်တဖၣ်အဃိဒီးတၢ်ဘျုးလီၤ. ယွၤပကစၢ်ဧၢ, တနံၤညါအံၤ မုၢ်တနံၤလၢကစၢ်တ့လီၤဒီးကစၢ်ဟ့ၣ်ပှၤအံၤ, ပတစးထီၣ်ဘၣ်ပကစၢ်ဒၣ်ပဝဲဘၣ်. မ့မ့ၢ်တခီ ပစးထီၣ်ဘၣ်မုၢ်တနံၤအံၤဒီး ကစၢ်ယွၤခီဖျိလၢပအိၣ်ဘၣ်လၢကစၢ်အပူၤဒ်သိးအံၤအဃိဒီး တၢ်ဘျုးလီၤ. ကစၢ်ယွၤဧၢ, တနံၤညါအံၤ ကတိၤတၢ်ဒီးပဝဲယွၤအပှၤမုၣ်ကိးဂၤဒဲး, ဒီးဟ့ၣ်ဂံၢ်ဟ့ၣ်ဘါပဝဲယွၤပှၤမုၣ်ကိးဂၤဒဲး, နဲၣ်လိပဝဲယွၤပှၤမုၣ်ကိးဂၤဒဲး ခီဖျိလၢနကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်စ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညး ဒီးတၢ်ထုကဖၣ်ဆၢဂ့ၤဆၢဝါ, တၢ်ထုကဖၣ်ဘိးဘၣ်သ့ၣ်ညါဆူကစၢ်အအိၣ်သ့ၣ်တဖၣ်အံၤ, ယွၤပကစၢ်ဧၢ, မ်ကမ့ၢ်ဒၣ်တၢ်ဘၣ်ကစၢ်အသးဒီးတူၢ်လိာ် ဒိကနၣ်မၤစၢၤမၤလၢပှဲၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ယွၤပှၤမုၣ်ကိးဂၤဒဲး လၢကမၤသကိးတၢ်မ့ၢ်ဂ့ၤ, ဒ်န့ၣ်အသိးတၢ်ပီးတၢ်လီ တၢ်ဖိတၢ်လံၤခဲလၢာ်လၢဘၣ်တၢ်စူးကါအီၤသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးကစၢ်သးဘိယွၤဧၢ, တၢ်ရဲၣ်တၢ်ကျဲၤတမံၤဘၣ်တမံၤမ့ၢ်ဂ့ၤ, ပဒိးအးလီၤက့ၤလၢလၢပှဲၤပှဲၤလၢကစၢ်အစုပူၤလီၤ. ပၢဒီးဆှၢခူဘံၣ်ကယာ်ဘၢ, ဒီးကလဲၤသးလၢအဂ့ၢ်အဝီသ့အီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဟ့ၣ်လီၤအးလီၤစ့ၢ်ကီး ယွၤအပှၤမုၣ်ကိးဂၤဒဲးလၢကစၢ်အစုပူၤလီၤ. တၢ်ဟဲဒီးသုးဘူးသးဆူကစၢ်ခီၣ်ထံးမဲာ်ညါ, အိၣ်ဒီးတၢ်မုၢ်လၢ်ကွၢ်စိ, အိၣ်ဒီးတၢ်ဂ့ၢ်ကီခဲ, အိၣ်ဒီးတၢ်ဝံတၢ်ယိးအဃၢအစူၢ်သ့ၣ်တဖၣ်, အိၣ်ဒီးတၢ်စံးထီၣ်ပတြၢၤ တဂၤတမံၤတဂၤတမံၤလၢတဒ်သိးလိာ်အသးစ့ၢ်ကီးန့ၣ်လီၤ. ဘၣ်ဆၣ်ပၢ်သးဘိယွၤဧၢ, တၢ်သ့ၣ်တဖၣ်အံၤခဲလၢာ် ပဃ့သကွံာ်ညါကစၢ်လၢကစၢ်သးညီတူၢ်လိာ်, တကးဒံးဘၣ်ပဟ့ၣ်လီၤအးလီၤစ့ၢ်ကီး နီၢ်ခိနီၢ်သးခဲလၢာ်လၢကစၢ်အစုပူၤလီၤ. တူၢ်လိာ်ဘၣ်ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဟဲလီၤအိၣ်ဆိးဒီးပှၤလၢပတၢ်ဘူၣ်တၢ်ဘါအံၤ, စးထီၣ်လၢအခီၣ်ထံးဒီးတုၤလၢဝ့ၢ်တစုဒီးပတၢ်ဘူၣ်ထီၣ်ဘါထီၣ်ကစၢ်အံၤ, ကမ့ၢ်ဒၣ်ဝဲတၢ်ဟဲလၢအကံၢ်အလဲ လၢသူၣ်လၢသးနီၢ်နီၢ်ကသ့အီၤမၤစၢၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပဃ့ဒီးကိးတရၣ်တလၢတပှဲၤဘၣ်. သးကညီၤကွၢ်ကပၤ ပတၢ်ဂံၢ်စၢ်ဘါစၢ်တၢ်တလၢတပှဲၤခဲလၢာ်လၢအိၣ်ဒီးပှၤ, ဒီးပၢဒီးပၢက့ၤပှၤကိးဂၤဒဲးဒီးဆိၣ်ဂ့ၤလဲၤတၢ်ဒီးပှၤဒ်တၢ်ဘၣ်ကစၢ်အသး, ထဲလၢခရံာ်အမံၤအဃိပဃ့နၤ, ပစံးဘျုးက့ၤနၤ, ဒီးပဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆၢကတီၢ် လၢလၢပှဲၤပှဲၤလၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ထါသးဝံၣ်အသီ 66 လၢမုၢ်တဂီၤအံၤ ပကသးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ထါသးဝံၣ်အသီနီၣ်ဂံၢ် 66, ခရံာ်အိၣ်ဖျဲၣ်မုၢ်နံၤဆၢအလီၢ်အတၢ်သးဝံၣ်, ခရံာ်အိၣ်ဖျဲၣ်မုၢ်နံၤဆၢအလီၢ်အတၢ်သးဝံၣ်, အိၣ်ဝဲဒၣ်ယဲၢ်ဆၢ ပကသးဝံၣ်ဒီးစံးထီၣ်ပတြၢၤသကိးကစၢ်ယွၤကိးဆၢဒဲးန့ၣ်လီၤ. အသီ 66 အိၣ်ဝဲဒၣ်ယဲၢ်ဆၢန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးကစၢ်ယွၤဒိၣ်မး လၢပသးဝံၣ်စံးထီၣ်ပတြၢၤဘၣ်ကစၢ်ယွၤ တနံၤဘၣ်တနံၤ တယုၢ်ဘၣ်တယုၢ်အဃိန့ၣ်လီၤ. မုၢ်တဂီၤအံၤ ပကဖးဒိကနၣ်သကိးကစၢ်ယွၤကလုၢ်ကထါတတီၤ ဒ်တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ် 1 ၡမူၤအ့လး အဆၢဒိၣ် 1 အဆၢဖိ 18 န့ၣ်လီၤ. လံာ် 1 ၡမူၤအ့လး အဆၢဒိၣ် 1 အဆၢဖိ 18 န့ၣ်လီၤ. ဒီးအဝဲဒၣ်စံး, မ်နခ့နပှၤပိာ်မုၣ် ထံၣ်န့ၢ်တၢ်ဘျုးတၢ်ဖှိၣ်လၢနမဲာ်ညါတက့ၢ်. ဒီးပိာ်မုၣ်န့ၣ်လဲၤတၢ်, ဒီးအီၣ်တၢ်, ဒီးအမဲာ်တအုၣ်သပှီၤလၢၤဘၣ်လီၤ. မ်ယွၤဆိၣ်ဂ့ၤက့ၤ ကလုၢ်ကထါလၢမုၢ်တဂီၤအံၤန့ၣ်တက့ၢ်. ခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါဒ်န့ၣ် မ့ၢ်ဒၣ်ပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလးလီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်ဒိၣ်အစုပူၤန့ၣ်လီၤ. မ်ယွၤဒီးယ့ၣ်ၡူးခရံာ်အဘျုး လၢအဘၣ်ကတဲာ်ကတီၤသးလၢကစၢ်ယွၤခီဖျိခရံာ်အံၤန့ၣ် ကလီၤကဒုဘၣ်လၢတနံၤညါယွၤပှၤမုၣ် ပဝဲသ့ၣ်တဖၣ်လၢအိၣ်လၢကစၢ်အဂီၢ်ထံမဲာ်ညါကိးဒ်နီၢ်ဂၤဒဲးအလိၤ, ဃုာ်ဒီးတနံၤအံၤ ပတၢ်ဃ့သကွံာ်ကညးသ့ၣ်တဖၣ်အလိၤန့ၣ် မ့ၢ်ပတၢ်ဆၢဂ့ၤဆိန့ၣ်လီၤ. ပဝဲသ့ၣ်တဖၣ်ဖံဒုးဂီၤလၢအဂ့ၤကိးဂၤဒဲးလီၤ. ဒ်န့ၣ်အသိး ပဒီပုၢ်ဝဲၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်ခဲလၢာ် ပှၤက့ၤတီၢ်လၢ line ဖီခိၣ်ကိးဂၤဒဲးစ့ၢ်ကီး ပဆၢဂ့ၤဆၢဝါလိာ်ပသးလၢခရံာ်အမံၤကိးဂၤဒဲးန့ၣ်လီၤ. တၢ်အဒိအိၣ်ဝဲဒၣ်တခါ လၢမ့ၢ်ဝဲဒၣ်နီၢ်ဒီမါဝၤခံဂၤ, အဝၤန့ၣ်မ့ၢ်သုးခိၣ်ဖးဒိၣ်တဂၤ အဲၣ်အီၤဒိၣ်မး, ဒီးသုးခိၣ်ဖးဒိၣ်တဂၤအံၤန့ၣ် အဝဲဖဲလဲၤထီၣ်တၢ်ဒုးတဘျီန့ၣ် ဖဲဘၣ်ကွၢ်ဆၢၣ်မဲာ်ဒီး တၢ်သံတၢ်ပှၢ်တၢ်အုၣ်သပှီၤသ့ၣ်တဖၣ်ဖဲန့ၣ်န့ၣ် အဝဲဒၣ်ဟဲက့ၤန့ၣ်မၤန့ၢ်ဝဲဒၣ်အသးတၢ်ဆါ စးထီၣ်ဖဲန့ၣ် အဝဲဒၣ်တကနၣ်ဃုာ်အမါလၢၤ, တကနၣ်ဃုာ်အမါတမ့ၢ် တကနၣ်ဃုာ်မတၤမးလၢၤ, အိၣ်ဒီးအတၢ်ကစုဒုထုသရုၤ, ဖဲန့ၣ်အမါန့ၣ်အသးတမံဘၣ်, ယဝၤန့ၣ်မဲာ်ညါအဲၣ်ယၤဒိၣ်မး, အခဲအံၤမ့ၢ် ယဝၤတဂၤန့ၣ် တကနၣ်ယၤမးအဆိလီၤ. အဃိသတးန့ၣ် အဝဲဒၣ်ဆၢဝဲဒၣ်လၢအဝၤကအဲၣ်က့ၤအီၤ ဒီးအဝဲဒၣ်ဘၣ်မၤဝဲဒၣ်ဒ်လဲၣ်န့ၣ် လဲၤဝဲဒၣ်လၢပှၤဒွးတၢ် ဖုသးပှၢ်ဖးဒိၣ်တဂၤအအိၣ်, တဲဝဲဒၣ် ယဝၤန့ၣ်အိၣ်ဖျဲၣ်လၢနံၤသီပတၢ်, နသးဒွးန့ၢ်ယၤတဘီ, မဲာ်ညါအဲၣ်ယၤဒိၣ်မး, ကဟုဘံၣ်ကယာ်ဘၢယၤဒိၣ်မး, ဘၣ်ဆၣ်အခံန့ၣ် အဝဲဒၣ်တအဲၣ်လၢယၤအဆိလီၤ. အဃိသတးန့ၣ် ဒ်သိးယဝၤကအဲၣ်ယၤအဂီၢ် ယဘၣ်မၤမနုၤလဲၣ်. ဒ်သိးယဝၤကအဲၣ်က့ၤယၤဒ်သိးအသိးလၢမဲာ်ညါန့ၣ် ယကဘၣ်မၤဒ်လဲၣ်. အဝဲဒၣ် သရၣ်ဖးဒိၣ်လၢအဒွးတၢ်ထိၣ်တၢ်တဂၤန့ၣ်တဲဒၣ်, တကီဘၣ်န့ၣ် အိၣ်ဒၣ်နဟဲက့ၤထဲန့ၢ်ယၤ ဘီၣ်သိၣ်နခါမှ့ မ့ၢ်န့ၣ် အဘိ 10 န့ၣ် ယမၤန့ၢ်နၤကသံၣ်သ့လီၤ. ပိာ်မုၣ်အပိာ်မုၣ်ဧၢ, နဆိကမိၣ်ကွၢ်ကဘၣ်လဲၤဟံးဝဲဒၣ်ဘီၣ်သိၣ်နခါမှ့ဘၣ်ဆၣ် အဝဲဒၣ်တဲမ့ၢ် ယကကျဲးစၢးန့ၢ်နၤခီယၤတစိၤ, ဒီးအဝဲဒၣ်န့ၣ် ဒ်သိးအဝၤကအဲၣ်အီၤအဂီၢ်န့ၣ် စးထီၣ်လဲၤဝဲဒၣ် strategy လၢမ့ၢ်ဒၣ်အ ဗျူဟာ ဒ်သိးကမၤန့ၢ်ဘီၣ်သိၣ်အနခါမှ့န့ၣ်လီၤ. တၢ်ဘီၣ်သိၣ်မးတအိၣ်လၢအဝ့ၢ်ပူၤန့ၣ်, အိၣ်လၢပှၢ်ပူၤန့ၣ်, တနံၤတနံၤအဝဲဒၣ်ဘၣ်ဆီၣ်ထီၣ်တမ့ၢ်ဘူးဒီးလဲၤလၢပှၢ်, ဘီၣ်သိၣ်အိၣ်လၢဖဲလဲၣ် ဒီးအဝဲဒၣ်ဘၣ်လဲၤဃုသ့ၣ်ညါဝဲဒၣ်တၢ်လီၢ်တတီၤတတီၤ လၢခံထံၣ်ဝဲဒၣ်ဘီၣ်သိၣ်အိၣ်တၢ်လီၢ်တခါ, အဝဲစံၣ်လီၤဝဲဒၣ်တဘူၣ်ဘၣ်ထီၣ်လၢသ့ၣ်ခံ, ဒီးကွၢ်ဝဲဒၣ်ဘီၣ်သိၣ်န့ၣ် မ့ၢ်ကဘၣ်မၤဘှါဝဲဒၣ်ဒ်လဲၣ်. လၢခံအဝဲသ့ၣ်ညါဒၣ်ဘီၣ်သိၣ်န့ၣ် အဲၣ်ဝဲဒၣ်တၢ်ညၣ် တၢ်ဖံးတၢ်ညၣ်သ့ၣ်တဖၣ် တနံၤနံၤလဲၤပှ့ၤန့ၢ်မဲာ်သးနၤဧၢ, လဲၤပှ့ၤန့ၢ်ဝဲဒၣ်နွါညၣ်ဒီးလဲၤတ့ၢ်လီၤ, ဘီၣ်သိၣ်လၢဟဲ တလါ တၢ်တဘှံးသးဧၢ, ဒ်သိးကမၤန့ၢ်ဝဲဒၣ် အဝၤအတၢ်အဲၣ်ဒ်သိးလၢညါအဂီၢ်န့ၣ်, လဲၤအိၣ်လၢပှၢ်ပူၤတပျံၤတၢ်စ့ၢ်ကီး, အဝဲဒၣ်န့ၣ် လၢခံဘျီန့ၣ် ခံလါသၢလါဘီၣ်သိၣ်လၢ ရ့နံၤဒီးဖးဒိၣ်လံ, အဝဲဒၣ်တထီၣ်လၢတၢ်ဖီခိၣ်လၢအိၣ်လၢတၢ်ဖျး, လၢခံဘျီန့ၣ် အဝဲဒၣ် ဖီၣ်ကွၢ်ဝဲဒၣ်တစဲးဖိ တၢ်တတဲအီၤနီတမံၤဘၣ်. လၢခံတသီန့ၣ် အဝဲဒၣ် လဲၤလၢဘီၣ်သိၣ်အကပၤ, ဒီးထဲပသ့ဝဲဒၣ်ဘီၣ်သိၣ်အနခါမှံဆူၣ်တကၠီၤ, ဟဲက့ၤဃ့ၢ်, တက့ၤနီၢ်စါလၢအဟံၣ် က့ၤဃ့ၢ်လၢသရၣ်ဖးဒိၣ်ယဲ, သရၣ်ဧၢ, လၢတၢ်ဘှံးတၢ်တီၤပူၤ ကပၢၤကနိယွၤ, ဖဲတခါသရၣ်န့ၣ် ဘၣ်လၢအဆူၣ်မဲာ်အူန့ၣ် ဃၣ်ဝဲဒၣ်အပျိာ်လၢဘၣ်ခီတပၤဒီး, သရၣ်ဧၢ, ဖီၣ်န့ၢ်ယၤကသံၣ်အီၤ, ဒ်နတၢ်အၢၣ်လီၤအသိး ယဲဒ်ယမၤနၤဘီၣ်သိၣ်အနခါမှံန့ၣ်လံ, ဘိ 10 မးတဂၤဒီတကၠီၤညါ. ဖဲန့ၣ်န့ၣ် သရၣ်ဟံးထီၣ်ဝဲဒၣ်အဘီၣ်သိၣ်အနခါမှံသ့ၣ်တဖၣ်အံၤခဲလၢာ်ခဲဆ့ဒီး တ့ၢ်လီၤဝဲဒၣ်လၢမ့ၣ်အူပူၤ, အသးဘၣ်ဒိတချုးနၤ, ယကမၤဘၣ်, ဒ်သိးယကမၤန့ၢ်တၢ်အဆူၣ်အံၤ ယဘၣ်ကျဲးစၢးထဲလဲၣ်နသ့ၣ်ညါ, ဒ်သိးယကမၤန့ၢ်ဝဲဒၣ် တၢ်ဂ့ၢ်တခါ ယကဘၣ်ခီၣ်လၢာ်တၢ်ထဲလဲၣ်နသ့ၣ်ညါ, ယဘၣ်သးစူၤထဲလဲၣ်နသ့ၣ်ညါ, ပာ်ဒ့ၣ်ပာ်ကမၣ်ဒၣ်သရၣ်. ဖဲန့ၣ်သရၣ်တဲဝဲဒၣ်ဒ်လဲၣ်, ဘီၣ်သိၣ်လၢအမ့ၢ်ဆၣ်ဖိကီၢ်ဖိအရၢအစၢတၢ်မး, နမၤဘှါအီၤမ့ၢ်သ့နဝၤ တလီၤပျံၤထဲသိးဘီၣ်သိၣ်ဘၣ်. က့ၤ က့ၤစးထီၣ်နတၢ်ဘၣ်ထွဲန့ၣ်တက့ၢ်. တၢ်လၢယမၤန့ၢ်တၢ်မၤလိဖးဒိၣ်တနံၤညါအံၤ ပဝဲသ့ၣ်တဖၣ် ဒ်သိးတၢ်လၢပသးလီတခါ ပကမၤန့ၢ်အီၤန့ၣ် ပဂုာ်ကျဲးစၢး တၢ်ဘှံးတၢ်တီၤပသးဒၣ်လဲာ်တချုးဘၣ်. ဘၣ်ဆၣ်တနံၤညါအံၤ တၢ်ခဲလၢာ်လၢပဝဲသ့ၣ်တဖၣ်ပမၤန့ၢ်အံၤန့ၣ် လံာ်စီဆှံတဲဒၣ် မ့တမ့ၢ်လၢကစၢ်ယွၤဟ့ၣ်ဒီးပမၤတသ့ဘၣ်. ဆိုတော့တနံၤညါအံၤန့ၣ် လံာ်စီဆှံတဲဒၣ် ကစၢ်ယွၤဘၣ်အသးလၢပှၤလၢအထိၣ်ကဆှၣ်လီၤအသးလၢအမဲာ်ညါ, ဒီးပှၤအသူၣ်လီၤကၢ်လီၤ ပှၤအသူၣ်ကၢ်သးလီၤတၢ်ထုကဖၣ်ဒီး အတၢ်ပီၢ်ယၢ်လီၤသးန့ၣ် ကစၢ်ယွၤတလဲၤကပာ်နီတဘျီဘၣ်. တနံၤညါအံၤ ဘၣ်မနုၤအဃိပလီၤဘှါလၢပဘါထုကဖၣ်လဲၣ်. ဘၣ်မနုၤအဃိပလီၤဘှါလၢ ပဟံၣ်ဖိဃီဖိအဂီၢ်တၢ်ထုကဖၣ်လဲၣ်. ဘၣ်မနုၤအဃိပကၢၣ်လၢပကတိၤတၢ်ဒီးကစၢ်ယွၤလၢအမ့ၢ်ဝဲဒၣ် တၢ်ဆိၣ်ဂ့ၤအကစၢ်အံၤ ဘၣ်မနုၤအဃိပလီၤဘှါလဲၣ်. အဃိန့ၣ်တနံၤအံၤဒ်ကစၢ်အကလုၢ်ကထါအသိးန့ၣ် ပအဲၣ်ဒိးမၤလိဝဲဒၣ်လံာ် 1 ၡမူၤအ့လး First Samuel ဒီးတဆၢတၢ်ဂ့ၢ်ဖိသ့ၣ်တဖၣ်လၢပကြၢးမၤလိအဃိသတးန့ၣ် တၢ်ဂ့ၢ်ခိၣ်တီန့ၣ် မ့ၢ်ဝဲဒၣ်ကျဲယဲၢ်ဘိလၢမိၢ်နီၢ်ဃၤနၤသိၣ်လိပှၤလၢတၢ်ထုကဖၣ်, ကျဲယဲၢ်ဘိလၢမိၢ်နီၢ်ဃၤနၤသိၣ်လိပှၤလၢတၢ်ထုကဖၣ်. တၢ်ဂ့ၢ်တၢတခါ, တၢ်ဂ့ၢ်တၢတခါ, တၢ်လၢလံာ်စီဆှံအပူၤန့ၣ် ပမ့ၢ်ပာ်သူၣ်ပာ်သးပှၤတူၢ်ဖိ, ပှၤကုၢ်ဖိ, တၢ်သ့ၣ်တဖၣ်အံၤတမ့ၢ်တၢ်လၢအမုာ်ဘၣ်. အဃိပကထံၣ်ဘၣ်ဒၣ်ဖဲအံၤန့ၣ် ပမ့ၢ်ကွၢ်ဒၣ်လၢ 1 ၡမူၤအ့လးအဆၢဒိၣ် စးထီၣ်ဝဲဒၣ်လၢ 1 န့ၣ် စီၤအ့လကၤနၤ လၢအအိၣ်ဝဲဒၣ်လၢရၤမါအကစၢၢ်လိၤတဂၤအံၤန့ၣ် မ့ၢ်ပှၤအ့ဖြ့ၣ်ဖိ အဝဲအိၣ်ဒီးအမါခံဂၤ, အမါလၢနီၢ်ပနံနၤဂ့ၢ်ဒ်ပတထံၣ်ဘၣ်ဘၣ်ကွၢ် အဝဲဒၣ်ဒ်လံာ်စီဆှံတဲအဖိအိၣ်ဒီးဝံၤလီၤ. ဘၣ်ဆၣ်တနံၤအံၤတၢ်လၢလံာ်စီဆှံကွဲးန့ၣ် အါတက့ၢ်မ့ၢ်ဝဲဒၣ် လၢပဝဲသ့ၣ်တဖၣ်ပကဟံးန့ၢ်တၢ်ဂံၢ်တၢ်ဘါအဂီၢ်, ပှၤလၢအဖိအိၣ် ပှၤလၢအပိာ်မၣ်, လံာ်စီဆှံတကွဲး, ပှၤလၢ special တဂီၢ်ဘၣ်, လံာ်စီဆှံကွဲးဝဲဒၣ်အါတက့ၢ်န့ၣ် ပမ့ၢ်ပာ်သး, ပှၤ special န့ၣ်မ့ၢ်ဒၣ် ပှၤသ့ၣ်တဖၣ်လၢအိၣ်ဒီးတၢ်ဘၣ်ကစၢ်ယွၤအသးသ့ၣ်တဖၣ်အဂ့ၢ် အါတက့ၢ်အိၣ်လၢလံာ်စီဆှံပူၤန့ၣ် မ့ၢ်ပှၤသ့ၣ်တဖၣ်အံၤအဂ့ၢ်န့ၣ်လီၤ. ပကထံၣ်ဘၣ်ဒၣ် အိၣ်ဝဲဒၣ်လၢၡံလိၤ, အဝၤန့ၣ်မ့ၢ်ပှၤလုၢ်တၢ်အဒိၣ်အဃိသတးန့ၣ် အဝဲသ့ၣ်ဟဲဝဲဒၣ်လၢၡံလိၤ, ဒီးဟဲကိးဝဲအမါခံဂၤလၢာ်လီၤ. တၢ်လၢစီၤအ့လကၤနၤန့ၣ် မ့ၢ်ပှၤတဂၤ လၢအဝဲဒၣ်အဲၣ်ဖိအဲၣ်မါ ဒီးအမါတဂၤန့ၣ် အဖိအိၣ်တဂၤန့ၣ်တဲဒၣ် ယွၤကးတံာ်ဃာ်အဒၢလီၢ်လီၤ. ပမ့ၢ်ကွၢ်လံာ်စီဆှံပာ်ဖျါဒၣ် တၢ်လၢတူၢ်ဖိန့ၣ်မ့ၢ်ဒၣ် မ့ၢ်ပှၤလၢအဒုးအိၣ်ဒီးတၢ်မဲာ်ဆှး. အဃိမ့ၢ်ကွၢ်ဖဲယၡါယၤအဆၢဒိၣ် 54 အဆၢဖိ 1 န့ၣ်, ဒ်ပှၤကုၢ်ဖိသ့ၣ်တဖၣ်ထူၣ်ဖျဲးထီၣ်လၢကုၢ် ဒ်မိၢ်လၢအတူၢ်ဖိသ့ၣ်တဖၣ်အိၣ်ဖျဲၣ်အသိးန့ၣ်, တနံၤညါအံၤ ကစၢ်ယွၤ လၢအမ့ၢ်ဒၣ်ပကစၢ်ယွၤအံၤန့ၣ် အဲၣ်ဒိးမၤတၢ်လၢပကသးခုဘၣ်အဂီၢ်န့ၣ်လီၤ. အဃိပကထံၣ်ဘၣ်ဝဲဒၣ် တၢ်ဂ့ၢ်တၢတခါ တၢ်နီၤဖးတၢတခါန့ၣ် ပကထံၣ်ဘၣ်ဒၣ်တၢ်မနုၤလဲၣ်န့ၣ် မိၢ်နီၢ်ဃၤနၤန့ၣ် သ့ၣ်ညါဝဲကယဲၢ်တၢ်ကီခဲလၢာ်, ဘါထုကဖၣ်ဝဲ ယွၤလိၤလိၤထီဘိ. ပမ့ၢ်တဲလၢကလီၤဝါကျိာ်ဒ်ကမ့ၢ်ဒၣ် Hannah knew where to take her problems, strength to God in prayer. ဘါထုကဖၣ်ဝဲဒၣ်လိၤလိၤ, ဘါထုကဖၣ်ဝဲဒၣ်ထီဘိ. အန့ၣ်ပကထံၣ်ဘၣ်ဒၣ်အခီၣ်တဃၣ်န့ၣ် ဖဲအဆၢဖိ 7 ဖဲန့ၣ် ပကထံၣ်ဘၣ်ဝဲဒၣ် တဲဝဲဒၣ်, ဒီးအဝဲဒၣ်န့ၣ် ဒ်န့ၣ်တနံၣ်ဘၣ်တနံၣ်တုၤအလဲၤထီၣ်ဆူယွၤအဟံၣ်ဒီး မၤကိၢ်မၤဂီၤအသးဒ်န့ၣ်လီၤ. ဒီးအမဲာ်ထံလီၤတအိၣ်ဘၣ်တၢ်, အမဲာ်ထံလီၤဒီးတအီၣ်ဘၣ်တၢ်ဘၣ်. ကိးမုၢ်နံၤလီၤ. ဖဲအဝၤလဲၤဘါယွၤန့ၣ်, မုၢ်နီၢ်ဃါနၤမံလဲၣ်န့ၣ် ပှၤပာ်ဒ့ၣ်ပာ်ကမၣ်အီၤ, ပှၤထံၣ်ဆံးအီၤထံၣ်အံၣ်အီၤလၢအမ့ၢ်ဒၣ် ယွၤကးဃာ်ဝဲဒၣ်အဒၢလီၢ်အဃိန့ၣ်, အဝဲဒၣ် ဘၣ်ဆိၣ်အၢဝဲဒၣ်န့ၣ်လီၤ. န့ၣ်ပှၤထံၣ်အီၤဒ်န့ၣ်န့ၣ်, ပကထံၣ်ဘၣ်ဝဲဒၣ်လၢ အဝဲဒၣ်ကိးမုၢ်နံၤဒဲး တမ့ၢ်တဘျီဘါထုကဖၣ်တနံၣ်ဒံးဘၣ်, အဝဲက့ၤကိးဝ့ၢ်တနံၣ်ဒံးလီၤ. ဒီးတကးဒံးဘၣ် အက့ၤဘၣ်သ့ၣ်သ့ၣ် စ့စိယၤမံပၢတၢ် ကပၢကီၢ်စှၤလါသၢ, ပဝဲဘၣ်မနုၤအဃိဘၣ်လီၤဘှါ လၢပတၢ်လဲၤတၢ်ဒီးကစၢ်ယွၤလဲၣ်. တနံၤညါအံၤမ့ၢ်တၢ်တခါလၢမုၢ်နီၢ်ဃါနၤ အဝဲဒၣ်စးထီၣ်လၢထီၣ်ပှၢ်ဝဲအဖိဒိၣ်ပူၤနီတဘျီ, ဘၣ်ဆၣ်အဝဲဒၣ်ဘါထုကဖၣ်လိၤလိၤ, ဘါထုကဖၣ်ကိးမုၢ်နံၤ, လဲၤတၢ်လၢကစၢ်ယွၤ မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲထဲလဲၣ် အဝၤထီၣ်မးသးကညီၤဘၣ်လံမး ရှီၣ် နသးစၢ်ခီ, အဂ့ၢ်ဒ်လဲၣ်, ယမ့ၢ်ဝၤလၢအအဲၣ်နၤ, တၢ်လၢနလိၣ်ယမၤပှဲၤနၤခဲလၢာ် ယဂ့ၤန့ၢ်နဖိသ့ၣ်တဖၣ်တမ့ၢ်, အဝၤဒၣ်လဲာ် တဲအီၤရှီၣ်စၢ်ခီ တဘၣ်ဘါထုကဖၣ်လၢလၢ နတၢ်န့ၢ်သါအဂီၢ်တဂ့ၤ, အဝဲဒၣ်ဘါထုကဖၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် လၢတၢ်ဘူၣ်တၢ်ဘါအလီၢ်, အဝဲဒၣ်တၢ်စံးဆၢတဘျီဃီတန့ၢ်ဘၣ်, ဘၣ်ဆၣ်တပာ်ကတီၤဝဲဘၣ်, ဘါထုကဖၣ်ဝဲလိၤလိၤ, ဘါထုကဖၣ်ဝဲထီဘိန့ၣ်လီၤ. တုၤပှၤတဂၤအတၢ်အိၣ်ဖျါလၢကစၢ်ယွၤအမဲာ်ညါ, ကစၢ်ယွၤနာ်န့ၢ်အီၤလံန့ၣ်, ကစၢ်ယွၤမၤတၢ်လၢအဆၢကတီၢ်ဟဲဝဲဒၣ်လံန့ၣ်လီၤ. အဃိန့ၣ် တနံၤအံၤကစၢ်ယွၤတမၤတၢ်လၢပှၤကညီအဆၢကတီၢ်ဘၣ်, မၤတၢ်လၢအဝဲဒၣ်အဆၢကတီၢ်, တနံၤအံၤအဝဲဘၣ်လူၤဒၣ်တၢ်ဘၣ်ပသးလီၤ. ဘၣ်ဆၣ်တနံၤအံၤကစၢ်ယွၤအတၢ်ဘၣ်အသးန့ၣ် တမ့ၢ်ကမုာ်လၢပဂီၢ်ခဲလၢာ်ဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် ဖဲစီၤလါစရူးသံ ယိၤဟၣ်အဆၢဒိၣ် 11 အဆၢဖိ 20 စးထီၣ် 15 ဖဲန့ၣ်, တၢ်လၢ တၢ်တဂ့ၢ်တခါအံၤန့ၣ် မ့ၢ်တၢ်တခါလၢဒုးဆိကမိၣ်က့ၤပှၤဒိၣ်မး, တၢ်ဒီပုၢ်ဝဲၢ်သၢဂၤအံၤန့ၣ် ကစၢ်ခရံာ်အဲၣ်အီၤဒိၣ်မး, ဘၣ်ဆၣ်ဖဲနၢ်ဟူဝဲဒၣ်စီၤလါစရူးသံန့ၣ်, အဝဲဒၣ်အိၣ်ဒၣ်ဆိးတၢ်အလီၢ်, ဒီးစီၤလါစရူးအိၣ်ဒၣ်ဆိးတၢ်အလီၢ်န့ၣ် ယံာ်ဒၣ် 2 မံးလးန့ၣ် မံလဲၤဝဲဒၣ် 3 နၣ်ရံၣ်ဃၣ်ဃၣ်တုၤလီၤ. 1 နၣ်ရံၣ်ဒၣ်လဲာ်တုၤလီၤ. ဘၣ်ဆၣ်ဘၣ်မနုၤအဃိကစၢ်ခရံာ်တလဲၤလဲၣ်. တၢ်ဂ့ၢ်အိၣ်ဝဲဒၣ် လၢကစၢ်ခရံာ်တလဲၤဝဲဒၣ်န့ၣ် ပကထံၣ်ဘၣ်ဝဲဒၣ် ဖျါဝဲဒၣ်ဖဲအံၤဖျိဖျိဖျါဖျါ, နၢ်ဟူဝဲလၢစီၤလါစရူးသံလံ. ဖဲန့ၣ်မးဝဲဒၣ်တၢ်မနုၤလဲၣ်, လဲၤဝဲဒၣ်န့ၣ်လီၤ. ဖဲပှၤဒီပုၢ်ဝဲၢ်မုၣ်ခံဂၤထံၣ်အီၤ, သရၣ်ဧၢ, နမ့ၢ်အိၣ်တ့ၢ်မး, ကစၢ်ဧၢ, နမ့ၢ်အိၣ်တ့ၢ်မး, ယပုၢ်တသံဘၣ်. ဘၣ်ဆၣ် အဝဲသ့ၣ်တဖၣ် မုၢ်လၢ်တၢ်လၢကစၢ်ယွၤအဃိ ကစၢ်ခရံာ်တဲအီၤဒ်လဲၣ်, သုပုၢ်, သုအိၣ်ပှဲၤ, သုအိၣ်လၢပျဲၢ်, ပလဲၤခူၣ်လီၤဝံၤလံ, အိၣ်ပှဲၤသီလံလဲၣ် လွံၢ်သီလံ, နၢအုၣ်နၢဖုးလံ, မတၤမးမၤတန့ၢ်လၢၤဘၣ်. အဂ့ၢ်ဒ်လဲၣ်, ပှၤကညီန့ၣ် ဖဲအမၤဝဲသ့န့ၣ် ဂုာ်ကျဲးစၢးမၤတၢ်, ဘၣ်ဆၣ် ကစၢ်ခရံာ်မ့ၢ်ဟဲဒီးမၤဘျါက့ၤန့ၣ် ပှၤလၢအမၤဘျါတၢ်သ့တဖၣ် မ့ၢ်တဲဝဲဒၣ် အိ တၢ်သုလဲၤ သုတဟဲကိးဆိပှၤ, သုမ့ၢ်ဟဲကိးဆိပှၤ ပမၤသ့တၢ်ဟီ, ဘၣ်ဆၣ်ပကထံၣ်ဘၣ်ဒၣ်လၢ အခဲသံဒံးမတၤမၤတတူၢ်လိာ်လၢၤ. အဃိန့ၣ် ပကထံၣ်ဘၣ်ဖဲကစၢ်ခရံာ်လဲၤ, ဒီးအပျဲၢ်အဘီၣ်သ့ၣ်တဖၣ်ဒုးပိာ်အခံ, ဒီးနီၢ်မၤရံနီၢ်မၤသးသ့ၣ်တဖၣ်ပိာ်အခံ, ဖဲန့ၣ်ကစၢ်ခရံာ်ကိးထီၣ်ဒၣ်လၢ စီၤလါစရူး ဒီပုၢ်ဝဲၢ်ဧၢ, ဟဲက့ၤထီၣ်. တနံၤညါအံၤ တၢ်လၢကစၢ်ခရံာ်မၤတၢ်အဆၢကတီၢ်န့ၣ် မတၤမးနၢ်တပၢၢ်ဘၣ်. အဂ့ၢ်ဒ်လဲၣ်, တၢ်ခဲလၢာ်အဝဲဒၣ်မၤဝဲဒၣ်သ့, အဃိန့ၣ် နီၢ်ဃါနၤဝဲဒၣ်သ့ၣ်ညါဝဲဒၣ်, ယဝၤဒ်မၤယၤတသ့ဘၣ်. ပှၤလၢအတဲယဂ့ၢ်သ့ၣ်တဖၣ်စ့ၢ်ကီး မၤန့ၢ်ယၤတန့ၢ်ဘၣ်. အိၣ်ဒၣ်ယဘၣ်ဘါထုကဖၣ်ထီဘိ, လိၤလိၤလၢကစၢ်ယွၤကမၤတၢ်လၢယဂီၢ်န့ၣ်လီၤ. တၢ်ဂ့ၢ်ခံခါတခါ အဝဲနာ်ဝဲလၢကစၢ်ယွၤအစိကမီၤလၢပှဲၤလၢတၢ်တူၢ်ဘၣ်ခီၣ်ဘၣ်အဂီၢ်န့ၣ်လီၤ. ဘုရားရဲ့ဘုန်း၊ ဘုရားရဲ့တန်ခိုးက သူခံစားရတာထက်ကို ပိုပြီးလုံလောက်တယ်။ God power and ability to work on her behalf. အဝဲဒၣ်နာ်ဝဲဒၣ်ဒ်န့ၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲ 1 ၡမူၤအ့လး 11 ဖဲန့ၣ် ပကထံၣ်ဘၣ်ဝဲဒၣ်, ဒီးဆိးတၢ်ဆိးဒီးကစၢ်ယွၤ, ဒီးစံးဝဲဒၣ်, တၢ်သုးမုၢ်ဂီၢ်မုၢ်အယွၤဧၢ, နမ့ၢ်ကွၢ်လီၤသပှၢ်တၢၢ်နကုၢ်ပိာ်မုၣ်အတၢ်နးတၢ်ဖှီၣ်ဒီး သ့ၣ်နီၣ်ထီၣ်က့ၤယၤ သးပ့ၤနီၣ်နကုၢ်နပှၤအတၢ်တူၢ်ဘၣ်ခီၣ်ဘၣ်တဂ့ၤ. တၢ်လၢကစၢ်ယွၤန့ၣ် တဲပှၤမိၢ်လၢအဒိအဖိအနုၢ်ဒၣ်လဲာ်, မ့ၢ်သးပ့ၤနီၣ်ကသးပ့ၤနီၣ်ဝဲန့ၣ်လီၤ. မ့မ့ၢ်ယဲအံၤ ယတသးပ့ၤနီၣ်သုနီတဘျီဘၣ်အဃိန့ၣ်, တနံၤညါအံၤကစၢ်ယွၤ အဝဲဒၣ်အဲၣ်ဒိးမၤတၢ်, အဂ့ၢ်ဒ်အံၤ မၤဝဲဒၣ်န့ၢ်လၢပှၤ လၢမုၢ်လၢ်တၢ်လၢအအိၣ်အဃိန့ၣ်, ကလီၤဝါတၢ်ကတိၤအိၣ်မးဝဲတခါန့ၣ် When we work, we work. ဖဲနမၤဒံးတၢ်အဆၢကတီၢ်ဒ်နဘၣ်မၤလီၤ. ဘၣ်ဆၣ်တုၤနတမၤလၢၤဘၣ် နအးလီၤလၢကစၢ်စုပူၤလံဒီး ကစၢ်ယွၤဟံးန့ၢ်က့ၤ မူဒါခဲလၢာ်ခဲဆ့ လၢနတၢ်ဒိးပၢဒိးဆှၢနသးလၢအီၤန့ၣ်လီၤ. အဃိမိၢ်နီၢ်ဃၣ်နၤဝဲဒၣ်နာ်ဝဲဒၣ် တၢ်အိၣ်သးသ့ၣ်တဖၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ် လၢအဝဲဒၣ်အဂီၢ်န့ၣ် အိၣ်ဒၣ်ကစၢ်ယွၤတဂၤ လၢဟ့ၣ်စိဟ့ၣ်ကမီၤတၢ်, ဒီးမၤလၢထီၣ်ပှဲၤထီၣ်တၢ်အၢၣ်လီၤသ့လီၤ. တၢ်ကတိၤလၢဘၣ်သးဒ်မ့ၢ်ဒၣ် သးပ့ၤနီၣ်နကုၢ်နပှၤအတၢ်နးတၢ်ဖှီၣ်တဂ့ၤ. တနံၤညါအံၤပပှၤကလုာ်တၢ်ကွၢ်ဆၢၣ်မဲာ်, တနံၤညါအံၤပတၢ်ဟံၣ်ဖိဃီဖိတၢ်ကွၢ်ဆၢၣ်မဲာ်, ပဒူၣ်ဖိထၢဖိသ့ၣ်တဖၣ်တၢ်ကွၢ်ဆၢၣ်မဲာ်, တနံၤညါအံၤ ပှၤလၢအးလီၤသးလၢကစၢ်အပူၤန့ၣ်, နဘါထုကဖၣ်ယံာ်အဃိ နမ့ၢ်သးပ့ၤနီၣ် နကသးပ့ၤနီၣ်. နတၢ်ဘါထုကဖၣ်ကစၢ်ယွၤတသးပ့ၤနီၣ်ဘၣ်. နချံးလီၤဘၣ်နခီၣ်လၢကစၢ်ယွၤအမဲာ်ညါအဃိန့ၣ် တနံၤညါအံၤ တလိၣ်နချံးလီၤလၢနခီၣ်လၢပှၤကညီအမဲာ်ညါနီတဂၤဘၣ်. အဂ့ၢ်ဒ်လဲၣ်, ကစၢ်ယွၤမၤဝဲ အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤန့ၣ်လီၤ. သၢခါတခါ လၢအမ့ၢ်ဒၣ်ကျဲသၢဘိတဘိန့ၣ်, ယွၤကမၤအတၢ်မၤန့ၣ် မိၢ်နီၢ်ဃၣ်နၤနာ်ဝဲ အရေးကြီးကတၢၢ်လီၤ. တၢ်လၢကစၢ်ယွၤအတၢ်မၤန့ၣ်မ့ၢ်တၢ်ဖျဲၣ်, မ့ၢ်ဒ်သိးပဝဲအဖိအလံၤသ့ၣ်တဖၣ် ကန့ၢ်ဘၣ်တၢ်ဆိၣ်ဂ့ၤဒီးတၢ်စူၢ်, ကန့ၢ်ဘၣ်ဒၣ်တၢ်အုၣ်က့ၤခီၣ်က့ၤ ဒီးကန့ၢ်ဘၣ်သးမူခိၣ်အဘီအမုၢ်လီၤ. အဃိတနံၤအံၤကစၢ်ယွၤတအိၣ်မူလၢမတၤမးအဂီၢ်, မၤတၢ်န့ၣ်တမ့ၢ်မတၤမးအဂီၢ်, မ့ၢ်ဒၣ်လၢနၤဒီးယၤ ပဝဲလၢအိၣ်လၢကစၢ်ယွၤအမဲာ်ညါသ့ၣ်တဖၣ် အန့ၣ် အမဲာ်ညါန့ၣ်လီၤ. အဃိသတးန့ၣ် တနံၤညါအံၤ မဲာ်လီၤဆီ, နဝဲနမ့ၢ်အိၣ်လၢကစၢ်ယွၤအမဲာ်ညါ ကစၢ်ယွၤမ့ၢ်ထံၣ်နၤလံန့ၣ် တနံၤညါအံၤနမ့ၢ်ပှၤလီၤဆီလံ. အအံၤမ့ၢ်တၢ်တခါလၢကစၢ်ယွၤ ကမၤအတၢ်မၤန့ၣ်နာ်ဝဲလၢလၢပှဲၤပှဲၤလီၤ. အဃိတနံၤအံၤပသးသုတဒ့ဒီလၢပတၢ်ထုကဖၣ်အဖီခိၣ်တဂ့ၤ. ကစၢ်ခရံာ်အိၣ်ဒီးအပျဲၢ် 12 ဂၤ, ပနၢ်ဟူဘူးလီၤ. လံာ်တၢ်ကွဲးတခါအိၣ်လၢအဖီၣ်ခြီၣ်ဖးပူၤ လၢလံာ်စီဆှံပူၤဒုတအိၣ်ဘၣ်, အါတက့ၢ်ဘၣ်ကၠီတနီၤ နတဲတၢ်တဂ့ၢ်တခါမ့ၢ်ဂ့ၤ အဝဲသ့ၣ်က့ၤသံကွၢ် သရၣ်တၢ်ခဲအိၣ်လၢလံာ်စီဆှံပူၤတအိၣ်ဘၣ်, အိၣ်ဝဲဒၣ်လၢကၠၢပဲာ်အပူၤ. ကစၢ်ခရံာ်ကိးထီၣ်အသးဒီးအပျဲၢ်အဘီၣ် 12 ဂၤ, ဒီးအဝဲန့ၣ်လဲၤတၢ်တတီၤလီၤ. ဖဲအဝဲသ့ၣ်လဲၤတၢ်ကိးဝဲဒၣ် တမုၢ်ထူၣ်ဃၣ်ဃၣ်န့ၣ် တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်, ယပျဲၢ်သ့ၣ်ဧၢ, ထၢထီၣ်လၢၢ်ဖိဖဲဘၣ်ဖဲဘၣ် လၢသုဂီၢ်, ပမ့ၢ်တုၤလၢတၢ်မဲာ်ညါဖဲန့ၣ် ပကအိၣ်ဘှံးလီၤ. စီၤပ့းတရူးထၢထီၣ်လၢၢ်ဖိခံဖျၢၣ်, ဒ်န့ၣ်အသိး စီၤအၤဒြ့ထၢထီၣ်ခံဖျၢၣ်, စီၤယိၤဟၣ်ထၢထီၣ်ခံဖျၢၣ်, ပှၤအါဂၤန့ၣ် အ complain တထီၣ်ကစၢ်ယွၤဘၣ်, အဂ့ၢ်ဒ်လဲၣ်, ကစၢ်မၢဃိအသ့ၣ်ထၢထီၣ်ဖဲဘၣ်ဖဲဘၣ်ဖိခံဖျၢၣ်. မ့မ့ၢ်စီၤယူဒၤအံၣ်စကၤရံးန့ၣ် နကိးဒဲးကးဝဲဒၣ်ဖျဲး အဃိသတးကဲဘၣ်ပှၤပၢၤစ့မး, ပှၤပၢၤစ့န့ၣ် ဖျဲးအဃိသတးဝဲဒ်ပၢၤစ့လီၤ. ဖဲန့ၣ်အဝဲဒၣ်တဲဒၣ် အိၣ်အိၣ် ပတၢ်လဲၤအိၣ်ဒံးဖးယံၤကံန့ၣ် လၢတၢ်မဲာ်ညါနကွၢ်စိသးဖျါလီၤ. ပှၤဖးယံၤကံဒ် အဝဲဒၣ်ထၢထီၣ်ခံဖျၢၣ်, ထၢထီၣ်ဒၣ်ခံဖျၢၣ် ဘၣ်ဆၣ်တမ့ၢ်ဖဲဘၣ်ဖဲဘၣ်ဒ်ကစၢ်, ထၢထီၣ်ဆံးဆံးဖိခံဖျၢၣ်. အဃိသတးကစၢ်ယွၤတဲဖဲဘၣ်, အဝဲအဖဲဘၣ်န့ၣ် တဲဝဲဒၣ်လဲာ် အိၣ် ဘၣ်လဲၤဖးယံၤကံဒ် ထၢထီၣ်ဖဲဆံးဆံးဖိခံဖျၢၣ်, လဲၤတုၤလၢတၢ်လီၢ်လၢကစၢ်ခရံာ်တဲလီၤတဲကဲ မ့ၢ်လၢဖဲဘၣ်သးဝံၤလံ အဃိသတးန့ၣ် တၢ်လၢမုၢ်ကၢၢ်သုအထၢသ့ၣ်တဖၣ်န့ၣ် ယကဘါထုကဖၣ်လၢကကဲထီၣ်ဒၣ် ကိၣ်ခဲလၢာ်န့ၣ်လီၤ. ဖဲန့ၣ်ပှၤကိးဂၤဒဲးအလၢၢ်သ့ၣ်တဖၣ်ကဲထီၣ်ကိၣ် အဝဲအလၢၢ်စ့ၢ်ကီးကဲထီၣ်ကိၣ်လီၤ. ဘၣ်ဆၣ်ပှၤထၢဃာ်ဖဲဘၣ်ဖဲဘၣ်န့ၣ် စရီန့ၣ် ပှၤအီၣ်ဝဲဒၣ်အဆင်ပြေ, ပှၤအီၣ်ဝဲဒၣ်အဆင်ပြေ, ဒီးပှၤဖဲပှဲၤ အဝဲအဆင်ကပြေဧါ နလဲၤထၢဆံးဆံးဖိခံဖျၢၣ်န့ၣ် အဝဲတလၢအီၣ်ဒ်အံၤဟီ မၤနီၣ်ဃာ်ဒၣ်လၢအသးပူၤ လၢခံလဲၤကဒီးတၢ်, လဲၤကဒီးတၢ်ဘျီန့ၣ် ကစၢ်ခရံာ် တဲကဒီးအပျဲၢ်သ့ၣ်တဖၣ် လဲၤတၢ်တစိၢ်ဝံၤဘျီန့ၣ် တၢ်ကိၢ်ဝဲ, တၢ်လၢကီၢ် Palestine အံၣ်စရ့လးတၢ်ကိၢ်, ကဲလၢမဲာ်ညါန့ၣ် ပကအိၣ်ဘှံး, အဃိသတးန့ၣ် ထၢဃာ်လၢၢ်ခံဖျၢၣ်ဖိဖဲဘၣ်ဖဲဘၣ်, ပှၤအါဂၤ ထၢတၢ်ဖဲဘၣ်လီၤ. အဝဲမုၢ်ဘၣ် ဘၣ် lesson တဘျီအံၤန့ၣ်, အဃိသတးအဝဲထၢပသ့လၢၢ်ဖးဒိၣ်, ဟးကညါအိၣ်တ့ၢ်လၢပှၤလီၢ်ခံ, ဟးမၤအိၣ်တ့ၢ်ညါလၢပှၤလီၢ်ခံ, မ့ၢ်အတဘျီမ့ၢ်ကဲထီၣ်ကိၣ်ဒုးမီၢ်, ယကဘၣ်မၤအပိာ်သ့ၣ်တဖၣ်နၤဒဲးနီၤ. လဲၤတုၤလၢကစၢ်ခရံာ်ကဲသုတၢ်ကွၢ်စၢ်ကွၢ်လၢတၢ်မဲာ်ညါဖဲန့ၣ်, သုထံၣ်သုတၢ်န့ၢ်သါသ့ၣ်တဖၣ်တမ့ၢ် သုမ့ၢ်ထံၣ်သုတၢ်န့ၢ်သါသ့ၣ်တဖၣ်အံၤ ကွံာ်, တၢ်လၢသုကွံာ်အီၤတုၤအလီၢ်န့ၣ် အန့ၣ်ကမ့ၢ်ဒၣ်သုတၢ်န့ၢ်သါလီၤ. တၢ်နထၢဖဲဘၣ်လၢာ်ဖဲဘၣ်နကွံာ်လဲၤတယံာ်ဘၣ်, ဖးယံာ်ယံာ်ညါ, ဘၣ်ဆၣ်လၢာ်ဖးဒိၣ်နကွံာ်ကလဲာ်ဧါ, အဝဲကွံာ်တၢ်လီၤအမဲာ်ညါန့ၢ်သါဘၣ်အံၤအံၤဖိလီၤ. ဖဲန့ၣ်အဝဲဒၣ်အသးတမုာ်ဘၣ်, အိ ဘၣ်မနုၤအဃိယဘၣ်မၤန့ၢ်တၢ်ဆံးဆံးလဲၣ်, ဘၣ်မနုၤအဃိယဘၣ်အီၣ်ခိၣ်အနီၢ်အိၣ်ဒီးအဝဲလီၤ တမ့ၢ်မတၤမၤအဃိ အဝဲအဃိလီၤ. အဃိန့ၣ် အဝဲဒၣ်လၢခံတဘျီတဲကစၢ်ခရံာ် နမၤစၢၤကွၢ်လီၢ်ခံတဘျီ, မ့ၢ်တဘျီဒ်နတီၢ်ကဘၣ်, ဒီးဖဲန့ၣ်လီၤန့ၣ် အဝဲဒၣ် ဖဲကစၢ်ခရံာ်တဲထၢထီၣ်လၢာ်ဖိဖဲဘၣ်ဖဲဘၣ်, အဘျီအဝဲထၢထီၣ်ဖးဒိၣ်ယံၤတဖျၢၣ် ဆိကမိၣ်မ့ၢ်ကဲထီၣ်ကိၣ်ကီၢ်ဘၣ် အါဟဲဖးယၤ, ထၢထီၣ်ဆံးဆံးဖိလၢာ် ဆိကမိၣ်ဒၣ်မ့ၢ်ဒုးကွံာ်ဘၣ်အခီကွံာ်ဖျီဖးထီ ဖဲကစၢ်ခရံာ်လဲၤတဲ အ့ မဲာ်ညါဒုးအိၣ်ထဲလၢာ်လီၤနၤဧၢ, အဃိသတးပကဘါထုကဖၣ်ဆိ လၢဖဲအိၣ်ထၢထီၣ်ဖဲဘၣ်ဖဲဘၣ်ခံဖျၢၣ်, ဖဲန့ၣ်အဝဲဒၣ်ထၢထီၣ်ဖးဒိၣ်တဖျၢၣ် ထၢထီၣ်ဒၣ်ဆံးဆံးဖိတဖျၢၣ် ကစၢ်ခရံာ်ဘါထုကဖၣ်ခဲလၢာ်လၢပထၢထီၣ်သ့ၣ်တဖၣ်ခဲလၢာ် မ်ကကဲထီၣ်မဆါခီၣ်ဖံး တၢ်လၢာ်ဖိဖဲဘၣ်ဖဲဘၣ်နထၢထီၣ်ဒၣ် ကဲထီၣ်ခီၣ်ဖံးဒၣ်နလဲၤသ့, အဝဲဒၣ်ဘဲလိအစ့ၣ်တပ့ၢ်အတၢ်တဖျၢၣ်န့ၣ် ကဲထီၣ်ဖးဒိၣ်ယံၤခီၣ်ဖံးဖးဒိၣ်တခီ, လံတပၤကဲထီၣ်ခီၣ်ဖံးဖိဆံးဆံးဖိတခီ, အအံၤမ့ၢ်တၢ်တခါလၢသ့ၣ်လိပွဲသ့ၣ်တဖၣ် သးဒ့ဒီလၢကစၢ်ယွၤကမၤတၢ်တဂ့ၤ, နာ်န့ၢ်အီၤလၢလၢပှဲၤပှဲၤ, မိၢ်နီၢ်ဃါန့ၣ် ပှၤတဲအီၤဒ်လဲၣ်ဒ်လဲၣ်, ပှၤတဲအီၤတုၤဒၣ်လဲာ်လၢ ဝၤပှၤလုၢ်တၢ်အဒိၣ်တဲဒီး ဘၣ်လံသၢ ပိာ်မုၣ်ဧၢ ဂီၤဂီၤသီသီ နဟဲအိၣ်မူနသး, တဲဒၣ်ယအိၣ်မူယသးတဘ့ၣ်ဘၣ်, ယဟဲဂၢ်လၢသးလၢကစၢ်ယွၤအမဲာ်ညါလၢကတိၤ ကဟ့ၣ်လီၤယၤဖိခွါတဂၤန့ၣ်လီၤ. အဃိသတးပကထံၣ်ဘၣ်ဝဲဒၣ် တနံၤညါအံၤ ပှၤနၢ်ပၢၢ်ပှၤတနၢ်ပၢၢ်ပှၤအရေးတကြီးဘၣ်, တဘျီဘျီပှၤလုၢ်တၢ်အဒိၣ်တၢ်တနၢ်ပၢၢ်ပှၤ, ဘၣ်ဆၣ်ကစၢ်ယွၤနၢ်ပၢၢ်အဝဲတၢ်ထုကဖၣ်န့ၣ်လီၤ. လွံၢ်ခါတခါန့ၣ် အးလီၤဝဲအတၢ်ထုကဖၣ်ဒီး ကမၤဝဲတုၤအကတၢၢ်လီၤ. မတၤတြီတြီ မတၤတၤတၤ, အဝဲဒၣ်တၢ်ထုကဖၣ်တခါအံၤန့ၣ် ကဘါဝဲဒၣ်တုၤအကတၢၢ်လီၤ. အဃိတနံၤညါအံၤ ဘၣ်ကစၢ်ယွၤအသးလၢပကလဲၤတၢ်ဒီးတုၤလၢအကတၢၢ်, ဒီးပက 1 ၡမူၤအ့လးအဆၢဒိၣ် 1 အဆၢဖိ 24, 28 ဖဲန့ၣ် ပကထံၣ်ဘၣ်, ဒီးတုၤထုးဖှီၣ်လၢအနုာ်ဝံၤဒီးစိာ်ဝဲဒီးအီၤဒီး အိၣ်ဒီးဂီၤဖံးသၢဒုဒီးကိၣ်ကမူၣ်တအ့ဖးဒီး အစပံးထံအထၢၣ်တၢ်ဖံးတဖျၢၣ်ဒီး ဟဲစိာ်ဝဲဆူယွၤအအိၣ်လၢၡံလိာ်ပူၤဒီးဖိသၣ်န့ၣ်အသးစၢ်လီၤ. အဝဲန့ၣ်ကစၢ်ယွၤတဟ့ၣ်ဒံးအီၤခါလၢကဘါထုကဖၣ်တုၤကတၢၢ်လီၤ. ကစၢ်ယွၤဟ့ၣ်လံအီၤန့ၣ် ဖိသၣ်တဂၤအံၤသ့ၣ်ညါ တမ့ၢ်ယတၢ်ဘၣ်, ယဃ့န့ၢ်လၢကစၢ်ယွၤအဃိန့ၣ်, အဝဲဒၣ်မၤတီဝဲဒၣ်အကလုၢ်တုၤအကတၢၢ်အဃိ စီၤၡမူၤအ့လးအခီပညီန့ၣ်မ့ၢ်ဒၣ် ယဃ့လိာ်အီၤလၢကစၢ်ယွၤအဃိမ့ၢ်ယွၤတၢ် တုၤအဆၢကတီၢ်ဘၣ်က့ၤဟ့ၣ်ဝဲဒၣ်န့ၣ်လီၤ. အအံၤမ့ၢ်ဒၣ်မိၢ်နီၢ်ဃါနၤသိၣ်လိပှၤ တမ့ၢ်ယတၢ်ဘၣ်, အဝဲအသးတံၢ်အိၣ်, အဖိတဂၤလီၤ. ကစၢ်ယွၤဟ့ၣ်အီၤ က့ၤဟ့ၣ်က့ၤကစၢ်ယွၤန့ၣ်လီၤ. အဃိပှၤအသးတီဒံးမိၢ်နီၢ်ဃါနၤတဂၤအဂီၢ်န့ၣ် ကစၢ်ယွၤဟ့ၣ်အီၤအပိာ်ဆူၣ်န့ၣ်ဆၣ် တၢ်ထးဟ့ၣ်အီၤဖိခွါသၢဂၤ, ဖိမုၣ်ခံဂၤ, ပှၤတဂၤလၢတူၢ်ဖိအဖိအိၣ်တသ့ဘၣ်တဂၤအံၤန့ၣ် တုၤလၢအဂၢ်လီၤသးလၢကစၢ်ယွၤအမဲာ်ညါအံၤန့ၣ် ကစၢ်ယွၤအတၢ်ဆိၣ်ဂ့ၤဂၢ်လီၤသးလၢအဝဲဒၣ်အဂီၢ် အပိာ်ဆူၣ်ယဲၢ်ဂၤညါန့ၣ်လီၤ. လၢခံကတၢၢ်တခါ အဝဲဒၣ်သိၣ်လိပှၤလၢပဝဲသ့ၣ်တဖၣ်ဘါထုကဖၣ်န့ၣ် တၢ်လၢယွၤမၤလၢပှဲၤထီဘိန့ၣ် စံးဘျုးဝဲ တၢ်လၢကစၢ်ယွၤန့ၣ်မၤပှဲၤပဝဲသ့ၣ်တဖၣ်ပတၢ်လိၣ်ထီဘိအါန့ၢ်ဒံးတၢ်လၢပဃ့. အဃိသတးန့ၣ် အဝဲဒၣ်အိၣ်ဒီးတၢ်စံးဘျုးန့ၣ် ပကထံၣ်ဘၣ် 1 ၡမူၤအ့လး 2 အဆၢဖိ 1, 2 န့ၣ် ပကထံၣ်ဘၣ်ဒၣ် စံးဝဲဒၣ်ဒ်လဲၣ်, မ့ၢ်ယသးခုလၢနတၢ်အုၣ်က့ၤခီၣ်က့ၤအပူၤအဂ့ၢ်လီၤ. တဘျီဃီဒ်မ့ၢ်ပှၤတူၢ်ဖိ, အခဲအံၤဒ်တၢ်မနုၤလဲၣ်, ယအိၣ်ဒီးယဟံၣ်ဖိဃီဖိတကးဒံးဘၣ် ယအိၣ်ဒီးယဖိလၢအမၤကစၢ်ယွၤအတၢ်မၤ ပမ့ၢ်ကွၢ်ဝဲဒၣ်ဖဲန့ၣ် မိၢ်နီၢ်ဃါနၤဘါထုကဖၣ်တခါအံၤ ဘၣ်မနုၤအဃိကစၢ်ယွၤတဟ့ၣ်လဲၣ်န့ၣ်, ကစၢ်ယွၤတအဲၣ်ဒိးဟ့ၣ်အီၤအဖိဘၣ်. ကစၢ်ယွၤအဲၣ်ဒိးဟ့ၣ်အီၤပှၤလၢအလိၣ်ဝဲဒၣ်နီၢ်နီၢ်လၢစိၤဆၢကတီၢ်ဖဲန့ၣ် အဂ့ၢ်ဒ်လဲၣ်, စီၤအ့လံအသးပှၢ်လံ အဖိခံဂၤတပိာ်ကျဲဘၣ်. အဖိခံဂၤတပိာ်ကျဲဘၣ်အဃိသတးန့ၣ် ကစၢ်ယွၤဟ့ၣ်လီၤဝဲဒၣ်မိၢ်နီၢ်ဃါနၤလၢတၢ်လိၣ်နီၢ်နီၢ်လၢပှၤအံၣ်စရ့လးဖိအဂီၢ်, အဃိသတးန့ၣ် ပကထံၣ်ဘၣ်ဝံ ၡမူၤအ့လး, ပှၤလုၢ်တၢ်အဒိၣ်ၡမူၤအ့လး, ပကထံၣ်ဘၣ်စ့ၢ်ကီးတၢ်မနုၤလဲၣ်, မ့ၢ်စ့ၢ်ကီးစံၣ်ညီၣ်ကွီၢ်ၡမူၤအ့လး, အဝဲဒၣ်အစိၤပှၤလၢအမၤန့ၢ်ဘှဲၣ်အအါကတၢၢ်န့ၣ်မ့ၢ်ဒၣ်စီၤၡမူၤအ့လး အဂ့ၢ်ဒ်လဲၣ်, မ့ၢ်ကစၢ်ယွၤအတၢ်, ဒီးမ့ၢ်ပှၤလၢဘၣ်တၢ်လုၢ်ထီၣ်လၢကစၢ်ယွၤအဃိန့ၣ် တနံၤညါအံၤ မိၢ်နီၢ်ဃါနၤ အတၢ်အုၣ်သး မ့ၢ်တၢ်တခါလၢ ပဝဲသ့ၣ်ပမၤအီၤသ့ကိးဂၤဒဲးလီၤ. ဒီးပလဲၤခီဖျိဘၣ်တၢ်တူၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် တနံၤညါအံၤ အဝဲနာ်ဝဲဒၣ် ဒီးယွၤမၤလၢပှဲၤအသိး တနံၤညါအံၤ ပမ့ၢ်သူၣ်လီၤပတၢ်နာ်ဒ်ကျဲယဲၢ်ဘိလၢအဝဲသိၣ်လိပှၤ တနံၤညါအံၤသပှၢ်ကတၢၢ် ကစၢ်ယွၤကမၤလၢထီၣ်ပှဲၤထီၣ် ပှၤလၢအသန့ၤသးလၢအီၤသ့ၣ်တဖၣ် အဃိအဝဲလဲၤဘါထုကဖၣ်န့ၣ် လဲၤအခါမဲာ်တမျိုး အိၣ်ဒီးတၢ်ဝံတၢ်ယိး နသးခုတကဲ ဘၣ်ဆၣ်တုၤအဝဲဒၣ်ဘါထုကဖၣ်လၢကသူၣ်လၢသးအုးန့ၣ် ဟဲက့ၤထီၣ် အမဲာ်အသီတမျိုးလံ သ့ၣ်ညါဝဲ ကစၢ်ယွၤနၢ်ဟူယတၢ်ထုကဖၣ်လံ. ကစၢ်ယွၤအနၢ်တတအၢဘၣ် အစုတဖုၣ်ဘၣ် လၢကစံးဆၢပတၢ်ထုကဖၣ်အဃိ တနံၤအံၤ ပကဘါထုကဖၣ်သကိး တုၤလၢပဝဲသ့ၣ်တဖၣ် ပဟးထီၣ်ဘျီန့ၣ် ပကဟးထီၣ်လၢမဲာ်လီၤဆီ တမ့ၢ်လၢဟဲဒီးမံလၢမံဒီးက့ၤဒီးဟးထီၣ်ဒီးအမဲာ်ကဖိဒ်န့ၣ်စ့ၢ် မ့မ့ၢ်တခီ ဟးထီၣ်လၢကစၢ်ယွၤဒိကနၣ်အတၢ်ထုကဖၣ်လံအဃိန့ၣ်လီၤ. တနံၤအံၤပသ့ၣ်နီၣ်ထီၣ်က့ၤ ဒုးသ့ၣ်နီၣ်ထီၣ်က့ၤပသးတၢ်ထုကဖၣ် လၢကျဲယဲၢ်ဘိလၢမိၢ်နီၢ်ဃၣ်နၤသိၣ်လိပှၤ ဒီးအတၢ်အိၣ်မူလၢထီၣ်ပှဲၤထီၣ်အသိးန့ၣ် ပကလၢထီၣ်ပှဲၤထီၣ်ဃုာ်ဒီးပကစၢ်လၢတၢ်ထုကဖၣ် တနံၤအံၤမ့ၢ်တၢ်ဒုးသ့ၣ်နီၣ်ထီၣ်က့ၤ ပဝဲယွၤပှၤမုၣ်ကိးဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါကိးဂၤဒဲးန့ၣ်တက့ၢ်. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်မးန့ၣ်လီၤ. မုၢ်တဂီၤအံၤ ဒုးသ့ၣ်နီၣ်ထီၣ်က့ၤပှၤ ဒီးကစၢ်အကလုၢ်ကထါကတိၤတၢ်ဒီးပဝဲဒၣ်သ့ၣ်တဖၣ်လိၤလိၤလီၤ. ကျဲယဲၢ်ဘိ လၢပကဘၣ်အိၣ်မူဒီးပိာ်ထွဲ ဒီးဆူၣ်ထီၣ်အါထီၣ်လၢကစၢ်ယွၤအပူၤန့ၣ်လီၤ. ပစံးဘျုးဘၣ်ပသရၣ်ဒိၣ်ဒိၣ်မးန့ၣ်လီၤ. ဒီးမုၢ်တဂီၤအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် လၢပသးခုဒီးစံးဘျုးက့ၤကစၢ်ယွၤန့ၣ်ဒီး မ့ၢ်ဝဲဒၣ် ပှၤတၢတဂၤပဖိမုၣ်နီၢ် Jimmy Rose လ့ဖီ လၢအမ့ၢ်ဝဲဒၣ်ပပုၢ်ဒ့မုၣ်နီၢ်ဂီၤဂီၤဖီ အဖိမုၣ် ပှဲၤထီၣ်ဝဲဒၣ် 3 နံၣ် ဒီးတနံၤညါအံၤမ့ၢ်ဝဲဒၣ်နံၣ်သးခု ပသ့ၣ်နီၣ်ထီၣ်က့ၤလၢတၢ်ထုကဖၣ် ဒ်န့ၣ်အသိးပှၤခံဂၤတဂၤ မ့ၢ်ဝဲဒၣ်ပဖိခွါဖိ Marcus ပှဲၤထီၣ်ဝဲဒၣ် 7 နံၣ် တၢ်စံးဘျုးစံးဖှိၣ် ပစံးဘျုးစံးဖှိၣ်ကစၢ်ယွၤ လၢပအိၣ်ဒီးဖိဆံးသ့ၣ်တဖၣ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ကစၢ်ယွၤအတၢ်ဆှၢခီဖျိဝဲဒၣ်သ့ၣ်တဖၣ် တၢ်အိၣ်မူခါဆူမဲာ်ညါစ့ၢ်ကီး ပလိၣ်ဘၣ်ကစၢ်ယွၤအတၢ်ခူဘံၣ်ကယာ်ဘၣ်အဝဲသ့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤအူအဂၤသ့ၣ်တဖၣ်အဂီၢ်မ့ၢ်ဂ့ၤ, ပထံပကီၢ် ပှၤကလုာ်ပှၤကညီ ဒီးကလုာ်ဒူၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ထံဖိကီၢ်ဖိကိးဂၤဒဲးအဂီၢ်မ့ၢ်ဂ့ၤ, ဒီးတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, ဒီးပဝဲဒၣ်ယွၤအပှၤဂီၢ်မုၢ်ကိးဂၤဒဲးအဂီၢ်, ဒီးပှၤဆူးပှၤဆါဘၣ်ကီဘၣ်ခဲသ့ၣ်တဖၣ်အဂီၢ်, ဒီးတနံၤညါအံၤဒ် သးစီဆှံ ထိးဘၣ်ပသရၣ်ဒိၣ်အသးအသိးန့ၣ်ဒီး တနံၤညါအံၤ ပှၤလၢကဘါထုကဖၣ်ဒုးမ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ်အနီၢ်ကစၢ်ဒၣ်ဝဲန့ၣ်လီၤ. ဒီးတချုးလၢပဘါထုကဖၣ်ဒံးတၢ်န့ၣ် ပကရူသကိး ပမီထိၣ်လၢမ့ၢ်ဝဲဒၣ်လံာ်ခံကရံၣ်သူးအဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢ ဝံၤဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပကဘါထုကဖၣ် ပကတီၤလီၤလၢကစၢ်အခီၣ်ထံးမဲာ်ညါ မ့ၢ်ဝံၤဒီး ပသရၣ်ဒိၣ်အနီၢ်ကစၢ်ဒၣ်ဝဲ ဘါထုကဖၣ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤအမဲာ်ညါ, မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲမ့ၢ်ဘၣ်ယၤဒီး, ဒ်သိးကပူၤတၢ်လ့ပစီ ယမုၢ်လၢ်တၢ်မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးဃုာ်ဒီးပကစၢ်လၢအိၣ်လၢပၢ်စုထွဲ အဘါပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ မ့ၢ်တၢ်ဆၢကတီၢ်လၢနက့ၤမၤလီၤတံၢ်က့ၤ တၢ်ဃ့သကွံာ်ညါလၢအိၣ်လၢကစၢ်ယွၤ လၢပဝဲကိးဂၤဒဲးပဘါထုကဖၣ်အံၤန့ၣ်, တနံၤညါအံၤ လိၣ်ဝဲဒၣ် လၢပကဘၣ်တဲဝဲဒၣ်ကစၢ်ယွၤထီဘိတဘိယူၢ်ဃီ, ဃုာ်ဒီးကစၢ်ယွၤအတၢ်ဂံၢ်တၢ်ဘါလၢမၤတၢ်သ့, ဒီးကမၤတၢ်လၢအဆၢကတီၢ်, ဒီးကစၢ်ယွၤလၢတသးပ့ၤနီၣ်ပှၤဘၣ်, အဒိၣ်ကတၢၢ်ပစံးဘျုးဆိနၤ လၢနကမၤတၢ်န့ၣ်လီၤ. တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ, တၢ်ဘျုးလီၤကစၢ်ဧၢ. တနံၤအံၤပစံးဘျုးနၤလၢဖိခွါ Marcus အိၣ်ပှဲၤဒီး 7 နံၣ်, နကဆိၣ်ဂ့ၤအီၤ မ့ၢ်ဒၣ်သရၣ်မုၣ်နိၣ်ရ့ဖိခွါ, ဒ်န့ၣ်အသိးဆိၣ်ဂ့ၤဘၣ်သရၣ်မုၣ်နိၣ်ရ့စ့ၢ်ကီး, တလါညါအံၤကအိၣ်ဖျဲၣ်နက့ၤအီၤတၢ်ဂံၢ်တၢ်ဘါ, ဒ်န့ၣ်အသိးပအိၣ်ဒီးပဖိမုၣ် Rosely လၢအမ့ၢ်ဝဲဒၣ် Jimmy Rosely ဖီ လၢချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ 3 ဂီၤ နကဆိၣ်ဂ့ၤဘၣ်အီၤ, ဒီးဆိၣ်ဂ့ၤဘၣ်အမိၢ်အိၣ်ဖျဲၣ်တယံာ်ဒံးဘၣ်, ကစၢ်သးဘိယွၤဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒ်န့ၣ်အသိး ကစၢ်သးဘိယွၤဧၢ ပစံးဘျုးနၤဒိၣ်မးလၢ ပဝဲသ့ၣ်တဖၣ် ပှၤစှၤပှၤအါ အရ့တဒိၣ်ဘၣ်, ရ့ဒိၣ်လၢတနံၤအံၤပအိၣ်လၢကစၢ်ယွၤအမဲာ်ညါန့ၣ်လီၤ. ပသးဆူၣ်ထီဘိလၢကစၢ်ယွၤအဂီၢ်န့ၣ်လီၤ. အဂ့ၢ်ဒ်လဲၣ် တနံၤညါအံၤ ဟီၣ်ခိၣ်အံၤမ့ၢ်ဒၣ် training ground, ပှၤလၢအလီၤ training အါဒီး ပထံၣ်ဘၣ်လၢအိၣ်ဆူၣ်အိၣ်ချ့လီၤ, ပျီၢ်လီၤ. အဃိတနံၤအံၤလၢပဝဲသ့ၣ်တဖၣ်ပိာ်မုၣ်လၢဟီၣ်ခိၣ်တဘ့ၣ် ပသုတကွၢ်လၢ တၢ်လၢအမၤအသးလၢပခိၣ်ပဃၢၤ, တၢ်လီၤပှီၢ်သ့ၣ်တဖၣ်, တၢ်ဆံးလီၤစှၤလီၤသ့ၣ်တဖၣ်တဂ့ၤ. မ့မ့ၢ်တခီတနံၤအံၤ ပကကွၢ်တၢ်လၢကစၢ်ယွၤလၢအမၤတၢ်ခဲလၢာ်သ့တဂၤအံၤ, လၢအဆီတလဲတၢ်ခဲလၢာ်သ့တဂၤအံၤအဃိ, ယွၤပကစၢ်ဧၢ, ပဆၢဂ့ၤဘၣ်ဒ်လၢမူခိၣ်အသိး မ်တၢ်မၤအသးလၢထံကီၢ်တဘ့ၣ်အပူၤန့ၣ်တက့ၢ်. တြူာ်ကွံာ်န့ၢ်ပတၢ်ဂံၢ်စၢ်ဘါစၢ်, ဒိကနၣ်ပတၢ်ဃ့သကွံာ်ညါလၢဂီၤဒီးဆၢကတီၢ်နၣ်ရံၣ်အံၤ, ပျဲနသးစီဆှံသိၣ်လိဒုးနၢ်ပၢၢ်ပှၤန့ၣ်တက့ၢ်. ပစံးဘျုးယွၤလၢပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်လီၤအသး, ကစၢ်သးဘိယွၤဘၣ်သ့ၣ်သ့ၣ်, ပှၤတထံၣ်ပှၤဘၣ်, လၢအလီၢ်ကျဲသနၢၣ်ဒၣ်ဝဲ, တနီၤလၢတၢ်ဒ့, တနီၤလၢတၢ်ဖီၣ်စဲးဖီကဒီးတၢ်ဒိတၢ်ဂီၤ, တနီၤလၢတၢ်မၤလၤကပီၤကစၢ်ယွၤခီဖျိတၢ်သူၣ်တၢ်ဆၢ, တနီၤလၢတၢ်ချံလီၤပသးလၢကစၢ်ယွၤအမဲာ်ညါ, အရ့ဒိၣ်လၢပထံၣ်ကစၢ်ယွၤဒီးကစၢ်ယွၤကထံၣ်ပှၤလၢပက့ၤထီၣ်လၢတၢ်လီၤဆီမဲာ်သး, မဲာ်သးလၢအလီၤဆီလၢကစၢ်ဒိကနၣ်ပတၢ်ထုကဖၣ်လံအဃိန့ၣ်လီၤ. ကစၢ်သးဘိယွၤဧၢ, ဘါထုကဖၣ်လီၤဆီဒၣ်တၢ် ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်အကီကတၢၢ်ခဲအံၤ မ့ၢ်ထံကီၢ်တၢ်တဂၢၢ်တကျၢၤလီၤ. ကစၢ်သးဘိယွၤဧၢ, ပှၤလၢဟံးန့ၢ်ဆူၣ်တၢ်စိတၢ်ကမီၤတဖုအံၤ, အဝဲသ့ၣ်အသီ 20 ကမၤဆူၣ်ထီၣ်ဝဲဒၣ် CDM အနီၢ်ဒုးတမ့ၢ်အဝဲသ့ၣ်အထံကီၢ်ဘၣ်န့ၣ်, အိၣ်ဒၣ်လူၢ်ပၢတၢ်, ဘၣ်ဆၣ်ကစၢ်သးဘိယွၤဧၢ, ပဝဲသ့ၣ်တဖၣ်ပဘါထုကဖၣ်အသီဒုတအါဒံးဘၣ်အဃိ ပဘါထုကဖၣ်ပျီဖၢမုၢ်လၢကစၢ်ကမၤတၢ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ် အဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢကစၢ်အိးထီၣ်က့ၤအမဲာ်, ဒီးကသ့ၣ်ညါလီၤက့ၤဝဲဒၣ်အတၢ်ကမၣ်, အတၢ်ဂံၢ်စၢ်ဘါစၢ်အံၤ, ဒီးကထုးကဆှၣ်လီၤက့ၤအသး, ဒီးအဒိၣ်ကတၢၢ် နကသုးကျဲၤကတဲာ်ကတီၤပှၤလၢအကြၢးပၢတၢ်လၢကစၢ်ယွၤပာ်လီၤလၢထံကီၢ်တဘ့ၣ်အပူၤ, လၢအဲၣ်ကစၢ်ယွၤ, ဒီးအဒိၣ်ကတၢၢ်အဲၣ်ထံဖိကီၢ်ဖိ, ဒီးအဒိၣ်တၢ်ဆီတလဲခဲလၢာ်ကမၤက့ၤအသးဒ်ကီၢ်ပယီၤကမ့ၢ်က့ၤလၢခရံာ်အဂီၢ်, ဆိဘၣ်ခိၣ်နၢ်သ့ၣ်တဖၣ်လၢကျဲးစၢးတၢ်, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢအပာ်ဖျါဒီးတၢ်မ့ၢ်တၢ်သ့ၣ်တဖၣ် တဘျုးဂၤဒုးတုၤလၢဃိာ်ပူၤသရၣ်ပူၤလံ, တနီၤဒီးဘၣ်ဃ့ၢ်ခူသူၣ်, ကစၢ်သးမ့ၢ်ကွၢ်က့ၤ လီၤသးတမုာ်ဘၣ်, ပှၤတတီတလိၤပၢတၢ်ဒီး တၢ်ဟးဂီၤခဲလၢာ်န့ၣ်လီၤ. အဃိကစၢ်သးဘိယွၤဧၢ, ဆိၣ်ဂ့ၤဒီးကတဲာ်ကတီၤက့ၤ နထံနကီၢ်တဘ့ၣ် ပဟ့ၣ်လၢကစၢ်ယွၤ, ဆိပှၤလၢဘၣ်ဖီၣ်ဃာ်စၢဃာ်သ့ၣ်တဖၣ် တကးဒံးဘၣ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ခီဖျိတၢ်ဒုးတၢ်ယၤ အဝဲလဲၤထီၣ်အါမးလၢကစၢၢ်ကလိကျါ, လၢသုးက့ယဲၢ် သုးက့ခံ သုးက့သၢသ့ၣ်တဖၣ်, ဒီးသုးက့တၢသ့ၣ်တဖၣ် ကစၢ်သးဘိယွၤဘါထုကဖၣ် ဆိပှၤကလုာ်ပှၤကညီသ့ၣ်တဖၣ် ဘၣ်ခ့ၣ်မှံဟးဖျိး, ခီဖျိတၢ်လဲၤခးလၢကဘီယူၤတဘျီဘျီမ့ၢ်ဂ့ၤ, ခီဖျိတၢ်ခးလၢကျိဖးဒိၣ်မ့ၢ်ဂ့ၤ, အဃိကစၢ်မ့ၢ်တဒီတဒၢဒံးတၢ်ဒီတဒၢအဂၤတအိၣ်လၢၤဘၣ်. အဃိမိၢ်နီၢ်ဃါနၤနာ်ဝဲဒၣ်သပှၢ်ကတၢၢ်လၢ နစိနကမီၤဒိၣ်န့ၣ်တနံၤညါအံၤ, ဟီၣ်ခိၣ်အစိကမီၤခဲလၢာ်အဃိန့ၣ် တနံၤညါအံၤပနာ်ဝဲဒၣ်လၢကစၢ်ယွၤကမၤတၢ်လၢအဆၢကတီၢ်, လၢအဃံလၤကတၢၢ်တမ့ၢ်ထဲပဃ့ဘၣ်အါန့ၢ်ဒံးတၢ်လၢပဃ့အဃိန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး သူၣ်က့သးပှၢ်သ့ၣ်တဖၣ် က့ၤတၢ်ကိၢ်မး ဘါထုကဖၣ်ဆၢဂ့ၤဆၢဝါအီၤသ့ၣ်, ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်တံၤသကိးဖးလံမ့ၢ်ပှၤပိာ်မုၣ်မ့ၢ်ဂ့ၤ ဖုဖိကစၢၢ်ပၢ်မ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်အပုၢ်တၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်မ့ၢ်ဂ့ၤ, ဖံအ့ဖြ့ၣ်မိၢ်, ဖုသးရၣ်ဘီပၢ်သ့ၣ်တဖၣ်, ဖံမ့ၢ်ရံၣ်တီကလုၢ်ထူဖံ, ဆိၣ်ဂ့ၤဘၣ် Aunty မုၢ်မုၢ် Harris, ယတၢ်ဂံၢ်တၢ်ဘါ ဖီစီအဖံမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ပသ့ၣ်နီၣ်ဘါထုကဖၣ်သူၣ်က့သးပှၢ်သ့ၣ်တဖၣ်, ဖံညါ design ထူမိၢ်မ့ၢ်ဂ့ၤ, ညါဆၢဖီမိၢ်မ့ၢ်ဂ့ၤ, တံၤသကိးမဲာ်သၣ်မ့ၢ်ဂ့ၤ, ဒီးတကးဒံးဘၣ် ကစၢ်သးဘိဖံဆါ ဒီး ကၠံအပၢ် ဒ်န့ၣ်အသိးကစၢ်သးဘိယွၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤသူၣ်က့သးပှၢ် ဖု Reverend စီဘီမ့ၢ် ဖံလါစ့သ့ၣ်တဖၣ်မ့ၢ်ဂ့ၤ, ဒီးဘါထုကဖၣ်ဆၢဂ့ၤဆၢဝါစ့ၢ်ကီး ဒီပုၢ်ဝဲၢ်လၢအိၣ်ဝဲဒၣ်လၢထံဂၤကီၢ်ဂၤ ဖံထူဂ့ၤ, ဖံခါရံၣ်ဖိ, ဖံမုၢ်ဝါ, ကစၢ်သးဘိမၤကပထံၣ်ဝဲဒၣ် အဖံရိဒ့ၣ် အဝဲဒၣ်ကစၢ်ကိးက့ၤအီၤလံ ဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်သးဘိယွၤဧၢ, ပသးအိၣ်ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်စ့ၢ်ကီး cancer တၢ်ဆူးတၢ်ဆါသ့ၣ်တဖၣ် ကမီၤဆၣ်ဃၢ အဝဲက့ၤဘၣ်တြီကသံၣ်လီၤ. ဒ်န့ၣ်အသိးကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး သရၣ်ဒိၣ်ထံမူဖိမုၣ်မ့ၢ်ဂ့ၤ, ဒ်န့ၣ်အသိးညါသရၣ်မုၣ်မုၢ်တြီအဂီၢ်မ့ၢ်ဂ့ၤ, အဝဲသ့ၣ်တဖၣ်ဘၣ်တြီကသံၣ်ဟ့ၣ်အီၤတၢ်ဂံၢ်တၢ်ဘါလီၤဆီ ဒီပုၢ်ဝဲၢ် ပဒီပုၢ်ဝဲၢ်ခွါ လၢကဲဒိၣ်အဝဲဒၣ် ဘၣ်တြီဒၣ် oxygen ဒီးဘၣ်တြီကသံၣ်လီၤ. အဃိနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တံၤမ့ၢ်ဆွ့ၣ်မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိဒီပုၢ်ဝဲၢ်လါပှဲၤဖီမ့ၢ်ဂ့ၤ, ဆိၣ်ဂ့ၤဘၣ်အဝဲသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးကစၢ်ဆိကမိၣ်မၤတၢ်သ့န့ၣ်လီၤ. ပနာ်လီၤ မၤတၢ်ယၢၤမ့ၢ်ဂ့ၤ, ဒီးတကးဒံးဘၣ် ပှၤလၢဘၣ်အိၣ်ကသံၣ်ကသီသရၣ်မုၣ်အါမုၢ်မ့ၢ်ဂ့ၤ, ထံကီၢ်လါသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဖုၡ့ၣ်ဝါ ကစၢ်သးပနာ်ဝဲလၢကိညၢ်ဒီးအဃိ ပစံးဘျုးကစၢ်ယွၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဖု Clifford အဝဲစ့ၢ်ကီးအိၣ်တမုာ်ဘၣ်, မံတန့ၢ်ဘၣ်, ဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပဖုသရၣ်ညိုတ့ၢ်လၢကွဲးဃာ်အကီၢ်ယူၢ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ တၢ်ခဲလၢာ်ကဘၣ်လီၢ်ဘၣ်စးအီၤ ဘါထုကဖၣ်န့ၣ်လီၤ. ကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤသ့ၣ်တဖၣ်, ဆိၣ်ဂ့ၤဘၣ်တံၤသကိးဖးဝ့ၢ်ဖိမ့ၢ် မၤဘီလ့ၣ်သ့ၣ်တဖၣ်, ညါ design ထူမိၢ် ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး သရၣ်မုၣ်မုၢ်ဆဲးအပၢ်အဂီၢ်, TLY အဂီၢ်မ့ၢ်ဂ့ၤ, ဒီးတကးဒံးဘၣ် ခုၣ်ဖီအဖု, စံးဘျုးက့ၤယွၤဒိၣ်မးလၢတကိၢ်လိာ်အမိၢ် ကစၢ်ဘျုးအိၣ်ကိးညါလီၤလံ. ဆိၣ်ဂ့ၤဒီးမၤစၢၤ ဒီပုၢ်ဝဲၢ်ခွါကဲကဲ အဝဲဒ်ဘၣ်ဟးဒီးစဲးဖီကဟၣ်တၢ်မၤစၢၤဒံးအီၤဖၢလီၤ. မၤစၢၤဘၣ်စ့ၢ်ကီးဒံး, သ့ၣ်နီၣ်ဘၣ်စ့ၢ်ကီးဒံး, နမးဖီနၢမူစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်ထီၣ်ဝဲဒၣ်တၢ်ဆါဟံၣ်, ဒီးကူစါယါဘျါသး ပဒီပုၢ်ဝဲၢ်မုၢ်ဘျုး ဟ့ၣ်အီၤတၢ်ဂံၢ်တၢ်ဘါကဒိးန့ၢ်တၢ်အဆၢလၢအဂ့ၤကတၢၢ်, ဒီးတကးဒံးဘၣ်ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢကသံၣ်သရၣ်သရၣ်မုၣ်သ့ၣ်တဖၣ် နုၢ် CTM သ့ၣ်တဖၣ်, ကစၢ်သးဘိယွၤဧၢ, အဝဲသ့ၣ်တဖၣ်တၢ်မၤအါတကထၢ, ဒီးတကးဒံးဘၣ် တၢ်သိၣ်တၢ်သီအမျိုးမျိုးအဃိ ကစၢ်ဘါထုကဖၣ်အဝဲသ့ၣ်တဖၣ်အဂီၢ် ကဒီတဒၢသးအဂ့ၤကတၢၢ် နကပာ်ခူသူၣ်အီၤလၢနံၣ်ဆ့လး, ဒီးတကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်လီၤဆီဒီပုၢ်ဝဲၢ် Jenny ထူ, အဝဲဒၣ်အကပၤပအူတၢ်ဆူးတၢ်ဆါ ကစၢ်ကမၤဘျါက့ၤ, ဒီပုၢ်ဝဲၢ် Miriam ဖိအစၢ်အံၤတၢ်ဆူးတၢ်ဆါ, ဒီပုၢ်ဝဲၢ်မ့ၢ်လွံၢ်အူ, ဒ်န့ၣ်အသိးကစၢ် ဒီပုၢ်ဝဲၢ်ဖိကစၢ်, ဒီပုၢ်ဝဲၢ်ဖိကစၢ်အဝၤ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, ပဘါထုကဖၣ်ပနာ်သပှၢ်ပှၢ်လၢကစၢ်သးဘိယွၤဧၢ, တနံၤညါအံၤပတၢ်ဂၢ်လီၤပသးလၢကစၢ်ယွၤ, တၢ်အဂ့ၢ်တၢ်ကျိၤသ့ၣ်တဖၣ်မ့ၢ်အါဘၣ်ဆၣ် ပနာ်လၢကစၢ်ယွၤတလဲၤသဒၣ်ပှၤဘၣ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်တၢ်ဒီး တၢ်ဆူးတၢ်ဆါတၢ်မၤတံာ်တာ်လၢပဒီပုၢ်ဝဲၢ်ဒါရ့ၣ် အဝဲဒၣ်မံအီၣ်ဆၣ်ဒီးဘီထီၣ် ဒီးကစၢ်ဒီးအသွံၣ်ထံသ့ၣ်တဖၣ်အသွံၣ်တဖၣ်လီၤ. ဒ်ဒီပုၢ်ဖိဒိၣ်မုၣ်စၢနသးမူလၢဘၣ်တြီဝဲဒၣ်အသွံၣ်, ဒီပုၢ်ဝဲၢ်မုၣ်ဆံးဆံး, တကးဒံးဘၣ်ကစၢ်သ့ၣ်နီၣ်ဘါထုကဖၣ်စ့ၢ်ကီး ပတံလးတ့ၢ် နကမၤဘျါက့ၤ အဝဲဒၣ်ဟဲဖၢတၢ်ဆူးတၢ်ဆါသ့ၣ်တဖၣ်လၢမၤတံာ်တာ်အီၤခဲလၢာ်ခဲဆ့ ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢတၢ်မၤတံာ်တာ်လၢစံၣ်စိၤသုးတိသ့ၣ်တဖၣ်ကိးဂၤဒဲး ဆိၣ်ဂ့ၤဘၣ်ပသရၣ်ဒိၣ်ယိၤသးမ့ၢ် ပတံၤသရၣ်ဒိၣ်နါဒိၣ်မ့ၢ်ဂ့ၤ, ညါသရၣ်မုၣ်အ့ဆူၣ်မ့ၢ်ဂ့ၤ, တကးဒံးဘၣ်ကစၢ်သးဝဲ ညါစၢ်လၢထူမိၢ် တံၤအဲၣ်ကီၢ်မူပှၤတံၤတဝါလ့ပၢ်, ဆိၣ်ဂ့ၤဘၣ်စ့ၢ်ကီးတံၤဖးဘၢၣ်ခးမ့ၢ်ဂ့ၤ တံၤဖံတနံပၢ်မ့ၢ်ဂ့ၤ ဟ့ၣ်အဝဲသ့ၣ်ဟဲတၢ်ဂံၢ်တၢ်ဘါကစၢ်ကမၤဘျါက့ၤအီၤ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီး ဘၣ်သ့ကလ့ၢ်သ့ၣ်တဖၣ် ပုၢ်ဒ့မုၣ်ဆံးစၢ်ဖီအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပတံၤသကိးမူဒံးအဂီၢ်မ့ၢ်ဂ့ၤ, ဒီးတံၤန့ၣ်ဘျုးဒုးကစၢ်ဘျုးတဖၣ် အဝဲကဒိးန့ၢ်ကလ့ၢ်အသီလီၤ. ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ် ရှဝ့နၢ်ဖံစ့သ့ၣ်တဖၣ်, တံၤအဲၣ်စတၢ်စ့ပၢ်မ့ၢ်ဂ့ၤ, မၤတၢ်မျၢ်ပှဲၤမူအဂီၢ်မ့ၢ်ဂ့ၤ, တကးဒံးဘၣ်ပသ့ၣ်နီၣ်ဘါထုကဖၣ် လၢပှၤလၢဘၣ်ကွၢ်ဆၢၣ်မဲာ်ဒီးကလ့ၢ်တၢ်ဆူးတၢ်ဆါသ့ၣ်တဖၣ် ဖံစ့နကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးသူၣ်စၢ်သးဘီၣ်သ့ၣ်တဖၣ် လၢအိၣ်ဒီးတၢ်ဖံးတၢ်မၤ လၢထံလီၢ်ကီၢ်ပူၤတဘ့ၣ်အပူၤ တမ့ၢ်ထဲသူၣ်စၢ်သးဘီၣ်ဘၣ်, ပှၤလၢဖံးတၢ်မၤတၢ်သ့ၣ်တဖၣ်လၢပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ ကိုယ်ပိုင်စီးပွားရေး ဒီးကစၢ်သးဆိၣ်ဘၣ်အဝဲသ့ၣ်တဖၣ် တုၤဆၢကတီၢ်ဘၣ်တၢ်ခဲလၢာ်က့ၤတရံးက့ၤအသး ထုးဘၣ်ပှၤလၢအထူးစံးမၤဝဲ မၤဆီၣ်ကရၢၢ်တၢ်ဖံးတၢ်မၤ ဒီးမၤသ့ၣ်ပှၤကဆီတၢ်ဖံးတၢ်မၤ ကိးဂၤဒဲး သိလ့ၣ်တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤအီၤ, ဒီပုၢ်ဝဲၢ်တနီၤလၢဘါထုကဖၣ်သကိးတၢ်ဒီးပှၤ, ဒီးကစၢ်သးဘိးဘၣ်ယွၤဝံမၤဟးထီၣ်ဒၣ် taxi သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးစုဆၢဆါခီၣ်ဆၢဆါ မါအဲၣ်မူအဂီၢ်မ့ၢ်ဂ့ၤ, ညါစီၤနသီမိၢ်အဂီၢ်မ့ၢ်ဂ့ၤ, ညါနံၣ်သးထူမိၢ်အဂီၢ်မ့ၢ်ဂ့ၤ, ဒီးသူၣ်က့သးပှၢ်သ့ၣ်တဖၣ် ဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်သးဘိယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးဟံၣ်ဖိဃီဖိတမုာ်တလၤ ဒ့ၣ်ကိၢ်ကမၣ်ဂီၤသ့ၣ်တဖၣ်, ဒီးသးစၢ်လၢဘၣ်တၢ်စၢဃာ်အီၤလၢတၢ်အီၣ်တၢ်အီဒီးမၤတမုာ်ဟံၣ်ဃီသ့ၣ်တဖၣ်, လူၤဘၣ်အသးဒီးအဲၣ်တၢ်တၤကျိၣ်တၤစ့သ့ၣ်တဖၣ် ခဲလၢာ်ဘါထုကဖၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤန့ၣ်တက့ၢ်. ဆိပကစၢ်ပၢၤကရူၢ် ဒီးဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢ်ပၢၤကစၢၢ်ကလိကိးဂၤဒဲးဒီတဒၢန့ၣ်တက့ၢ်. ကစၢ်သးဘိယွၤဧၢ, ပကနၢ်ဟူဒီးပဆီၣ်ထွဲမုၣ်ကိးဂၤဒဲးတကးဒံးဘၣ် လၢတၢ်သးခုကစီၣ်တၢ်ဖံးတၢ်မၤကဝံၤ ပှၤလၢလဲၤသကိးတၢ်လၢတၢ်သးတဖျၢၣ်ဃီ ဆိဘၣ်နတၢ်အိၣ်ဖှိၣ်တဖုအံၤ ဒီးပှၤလၢအမၤသကိးတၢ်ကိးဂၤဒဲး စးထီၣ်လၢအဒိၣ်တုၤလၢအဆံး ဒ်ခရံာ်တၢ်အိၣ်ဖှိၣ်အသိး ကစၢ်ခရံာ်ကမ့ၢ်ပခိၣ်, ဒီးပလဲၤသကိးတၢ်လၢတၢ်အဲၣ်တၢ်ကွံ ဂ့ၤလဲၣ်ကစၢ်သးဘိယွၤဧၢ, နဘျုးနဖှိၣ်ဒိၣ်ဝဲဒၣ်လၢပဂီၢ်လီၤ. တၢ်သူၣ်ထီၣ်သၢကထၢကဝံၤလီၤ. ကစၢ်စံးဘျုးဆိနၤန့ၣ်လီၤ. ဒ်န့ၣ်အသိးပနာ်သပှၢ်ကတၢၢ် လၢတၢ်မၢလီၤသ့ၣ်တဖၣ် မုၢ်တနံၤကကဲထီၣ်ဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးဖိဆံးသ့ၣ်တဖၣ် ပနာ်သပှၢ်ကတၢၢ်လၢမုၢ်တနံၤကၠိလၢအမ့ၢ်အတီက့ၤထီၣ်က့ၤဝဲဒၣ် လံာ်စီဆှံကၠိကထီၣ်လီၤ. ကစၢ်သးဘိယွၤ ပုၢ်ဒ့ခွါသရၣ်ပျီလါကဘၣ်နုာ်လီၤ entrance ခဲတနွံလီၤ. ဆိဘၣ်စ့ၢ်ကီးပုၢ်ဒ့ခွါသရၣ်လၢဒိၣ်ကဘၣ်နုာ်လီၤ entrance စ့ၢ်ကီး Juno သ့ၣ်တဖၣ်ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, တၢ်ဘျုးဒိၣ်မး လၢပဝဲသ့ၣ်တဖၣ် မ့တမ့ၢ်တၢ်နီတမံၤဘၣ်ဆၣ် နဆိၣ်ဂ့ၤပှၤ နစူးကါပှၤ နသူပှၤ ခီဖျိတၢ်ထုကဖၣ်အဃိ တၢ်မၤအသးဒ်ကမၤအသးလီၤ. အဂ့ၢ်ဒ်လဲၣ်ကစၢ်ဒၣ် တနံၤအံၤပှၤလၢပဃ့ထီၣ်န့ၣ်မ့ၢ်ကစၢ်ယွၤ အဝဲဒၣ်တုၤနထိၣ်ကစှၤလီၤနသး တုၤတၢ်ဘၣ်အသးလံန့ၣ် တၢ်ဆီတလဲကအိၣ်ထီၣ်ကိးမံၤဒဲးလီၤန့ၣ် တနံၤအံၤပနာ်လၢလၢပှဲၤပှဲၤ ဒီးပအးလီၤစ့ၢ်ကီး တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်ခဲလၢာ်ခဲဆ့ လၢတၢ်လီၢ်အံၤမ့ၢ်ဂ့ၤ လၢ Zoom သ့ၣ်တဖၣ်မ့ၢ်ဂ့ၤ လၢ YouTube မ့ၢ်ဂ့ၤ လၢ Facebook သ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်လၢ Medium T သ့ၣ်တဖၣ်ကိးဂၤဒဲး ဆိၣ်ဂ့ၤဘၣ်စ့ၢ်ကီးဒ်ပဝဲသ့ၣ်တဖၣ်လၢဟဲဒီး တနံၤတနံၤဟဲတီၢ်လီၤသးလၢကစၢ်ယွၤအမဲာ်ညါအံၤ ကစၢ်သးဘိယွၤ ပတၢ်အိၣ်မူအံၤဒ်ယံာ်ထီၣ် ကဒံကဆှီထီၣ်ဒ်တၢ်ဘၣ်ကစၢ်ယွၤအသး ဒီးပတၢ်သူၣ်ပိၢ်သးဝးကတၢၢ်ဒ်မ့ၢ်ဒၣ် ပအိၣ်ခိးကွၢ်လၢ်ကစၢ်အတၢ်စိာ်ထီၣ်ပှၤလီၤ. ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢကိးဒူၣ်ဒီးတၢ်ဖံးတၢ်မၤ ဒီးဆိၣ်ဂ့ၤမၤစၢၤဘၣ်တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢ လုၢ်ထီၣ်သးကိးဂၤဒဲး ဘါထုကဖၣ်ဃ့သကွံာ်ညါနၤ ဆိၣ်ဂ့ၤဘၣ်စ့ၢ်ကီးဒ် တနံၤအံၤပှၤဘၣ်ဆူးဘၣ်ဆါသ့ၣ်တဖၣ် လၢပယၢၤထီၣ်အမံၤသ့ၣ်တဖၣ် ပတယၢၤထီၣ်အမံၤသ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့ ကစၢ်ကမၤပှဲၤက့ၤ မၤဘျါက့ၤအီၤအါန့ၢ်ဒံးတၢ်လၢပဃ့သ့ တူၢ်လိာ်ပတၢ်ဃ့န့ၢ်အီၤထဲလၢပှၤနစၢ်ဖိယ့ၣ်ၡူးခရံာ်ဘါထုကဖၣ်စံးဘျုးနၤဒီးအးလီၤတၢ်ခဲလၢာ် ကစၢ်ယွၤအလၤကပီၤလီၤ. တၢ်အဲၣ်ပၢ်မုၢ်စီဆှံယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ် ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အဲၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မဲာ် လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတမ့ၢ်နၤ. မ်ယွၤဆိၣ်ဂ့ၤယွၤအပှၤမုၣ်ကိးဂၤဒဲး, ဒီးဒုးကပီၤထီၣ်လၢအမဲာ်, ဒီးဒုးဘၣ်ဘျုးဘၣ်ဖှိၣ်အီၤ, ဒီးတနံၤညါအံၤ တၢ်လၢပကူၣ်ထီၣ်ဖးလီၤဆိကမိၣ်ခဲလၢာ်, ဒီးပှၤလၢအဘၣ်ထွဲဒီးပှၤဟံၣ်ဖိဃီဖိ, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်ဒိၣ်ဒီးထံကီၢ်တဘ့ၣ်အံၤအလိၤ ကစၢ်တၢ်လၢတၢ်ပှဲၤအံၤ ကအိၣ်ဘိးဘံက့ၤပှၤ, ဒီးတၢ်ခဲလၢာ်ပကျၢၢ်တံၢ်က့ၤလၢပှၤနစၢ်ဖိယ့ၣ်ၡူးခရံာ်အမံၤလီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, တၢ်မုၢ်စီဆှံ, တၢ်ရ့လိာ်မုာ်လိာ်ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်လၢတၢ်ပှဲၤ, ဒီးအတၢ်ဃူတၢ်ဖိးကပၢၤ ကစၢ်အဖိမုၣ်ဖိခွါကိးဒံနီၢ်ဂၤဒဲးအသူၣ်အသး, အဟံၣ်ဖိဃီဖိ, တၢ်ဖံးတၢ်မၤ, ပှၤလၢအဘၣ်ထွဲဒီးခဲလၢာ်, ဒီးအဒိၣ်ဒီးတၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ် မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ က့ၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ဆိၣ်က့ၤ ယွၤပှၤမုၣ်ကီၢ်ဒဲးထူထူတီတီန့ၣ်တက့ၢ်. တၢ်ဘျုး